Hello, hello, hello. ခဲကဝၤခးမးလၢရံဒီး hello, hello. ခိၣ်ခိးညါတစဲးဖိနီၤ ပက review ပတၢ်ကစီၣ်တစဲးဖိ. ဂီၤနံၤဟါလၢအဂ့ၤကိးဂၤဒဲး တိတဲာ်ဟဲကွၢ်ယၤလံ, တိတဲာ်ကဟဲကွၢ်န့ၣ် အဝဲဒၣ်ယတၢ်ကစီၣ်ဘီ တိတဲာ်ကက့ၤဒံးဘၣ်ယၤ တိတဲာ်, ယလိၣ်ဘၣ်သဲးသ့ၣ်လးထၣ်လၢနအိၣ်တခါအံၤ, ကၠီ, ကကိးတိၢ်, ယလိၣ်ဘၣ်သဲးသ့ၣ်လးထၣ်လၢနအိၣ်တခါ, လၢနတဲဝဲဒၣ်လၢသုးခိၣ်အဲၣ်ခွံမၤသံဝဲဒၣ်ခံသဲးတခါန့ၣ်မး, မ့ၢ်မတၤတဂၤဆှၢနၤတၢ်ကစီၣ်နါစိၤန့ၣ်လဲၣ်. ခံသဲးတဒူၣ်န့ၣ် အသံလၢ သုးခိၣ်အဲၣ်ခွံအိၣ်တၢ်လီၢ်န့ၣ် တဘူးနီတစဲးစဲးဘၣ်. တိတဲာ်နၤတဂၤ ယတဲနၤ နအိၣ်န့ၣ် နတၢ်မၤမ့ၢ်တအိၣ်ဘၣ် တၢ်မ့ၢ်ကၢၣ်နသးန့ၣ်မး တိတဲာ် ယတဲနၤလၢဘူၣ်ထူဘါယွၤ, ဝံၤန့ၣ် နမ့ၢ်လီၢ်ကီဘၣ်ဖုး နမ့ၢ်လီၢ်ကီအဝဲဒၣ်ကလဲၣ် ပကတဲ တၢ်ဖံးတၢ်မၤန့ၣ်မး, ယကဟ့ၣ်လီၤဝဲယသးန့ၣ်တထံၣ်လၢနၤန့ၣ် ယကဟ့ၣ်လီၤဝဲယသးတထံၣ်လၢနၤန့ၣ် တိတဲာ်, ယကမၢဒၣ်ပှၤကညီလၢအိၣ်လၢ Texas လၢနအိၣ်န့ၣ်နီၤ, ဃုန့ၢ်ဝဲနၤတၢ်မၤတခါ နီၤ. ကျေးဇူးတင်ပါတယ် ကျေးဇူးတင်ပါတယ် မအံၣ်. ယကမၢပှၤ, ပကတဲလဲၣ် ကမၤဆံးဝဲယမဲာ်သၣ်တစဲးဖိလၢ ယကမၢပှၤဃုန့ၢ်နတၢ်ဖံးတၢ်မၤတခါခါမး, လၢလဲၤမၤတၢ်မၤလၢဝါမးမ့ၢ်ဂ့ၤ မ့တမ့ၢ်ဘၣ် နမ့ၢ်တဘၣ်သးမၤတၢ်မၤဘၣ်ဟီဒ်န့ၣ် နဟးထီၣ် ESL class နဟးထီၣ်ဝဲဒၣ် တၢ်တမံၤမံၤလၢအမၤဘျုးမၤဖှိၣ်နၤမး. မ့မ့ၢ်ဘၣ်ဟီဒ်န့ၣ် ယကမၢပှၤကညီဖဲလၢ ပကတဲလဲၣ် Karen community အဝဲတဝၢဖိလၢအမၤတၢ်မၤလၢ Karen community လၢ Texas န့ၣ်နီၤ, ဃုန့ၢ်နၤ wheelchair လၢနကဟးကသုၣ်ကသီလၢ park မ့ၢ်ဂ့ၤ နကဟးကသုၣ်က I'm sick of him နီၤ, အဝဲဒၣ် ဟးကသုၣ်ကသီလၢ park မ့ၢ်ဂ့ၤ ဟးကသုၣ်ကသီလၢကျဲကပိာ်ကျဲကပၤမ့ၢ်ဂ့ၤမးနီၤ, မၤ exercise မ့ၢ်ဂ့ၤနီၤ, ကၠီတိတဲာ် ပကတဲလဲၣ် ယဆိကမိၣ်န့ၣ် အဝဲဒၣ်အဘျုးအဖှိၣ်နကအိၣ်လၢနဂီၢ်မးနီၤ, လၢနတဲလၢသုးခိၣ်အဲၣ်ခွံမၤသံခံသဲးတခါန့ၣ် နာ်က့န့ၣ် တၢ်လၢပသဲးသ့ၣ်မ့ၢ်တအိၣ်ဘၣ်န့ၣ် ပတဘၣ်တဲကြီတၢ်ကဲကဲန့ၣ်ဘၣ်. တိတဲာ် ကကိးတိၢ်, ဒီးပ encourage နၤဒီးတန့ၢ်, ပတဲနၤလၢအကၠါတန့ၢ်, ပဒုၣ်ဒွဲၣ်စံးအၢနၤတန့ၢ်, ဒီးနကိးသးလၢသုးခိၣ်တိတဲာ် ယဲသိးဖါတံၢ်တဂၤကိးနၤယဲလဲၣ်, ဟါကၠီ, အဝဲဒၣ်ဖါတံၢ်တဂၤကိးနၤယဲလဲၣ်, အီ handicap တိတဲာ် အဃိန့ၣ် အကၠီတိတဲာ်, တၢ်လၢပှၤမ့ၢ်ကိးပှၤယဲန့ၣ် အခီပညီန့ၣ် ပှၤန့ၣ် ပကဲဒၣ်ပှၤကညီတဂၤလၢအဖးနးလံ. အဃိန့ၣ် ဖဲလၢတၢ်ကစီၣ် မ့မ့ၢ်လၢတၢ်ဂ့ၢ်တၢ်ကျိၤလၢဃၣ်ဃၢၤနတဲဒုး အဝဲဒၣ်ယတတဲနၤဘၣ်. မ့ၢ်လၢနဟးတဲတၢ်ကစီၣ်လၢအတမ့ၢ်တတီဘၣ် လၢနဟးစိာ်ဆှၢတၢ်တမ့ၢ်ဘၣ်န့ၣ်မ့ၢ်နီၤ, ပဘၣ်ဃးလၢပှၤကမျၢၢ်သံလၢခံသဲးသံတခါန့ၣ် နာ်က့ ပှၤယနၢ်ဟူပှၤအါဒံအါဂၤတဲလၢဘိကၠါမး ဘၣ်ဆၣ်သနာ်က့ဒီး ယဲယတလီၤတံၢ်ဘၣ်. ဘၣ်မနုၤအဃိသးလဲၣ် ပှၤကညီအါဒံအါဂၤအိၣ်လၢန့ၣ်ဟီတသ့ၣ်ညါက့ၤဘၣ်, မတသ့ၣ်ညါထွဲဘၣ်အဃိန့ၣ် ဝဲပကတဲလၢ ဘိကၠါမးဒီးပတဲတသ့ဘၣ်ထံၣ်ဧါ ခီဖျိလၢပသဲးသ့ၣ်တအိၣ်ဘၣ်. အဃိန့ၣ် နဲဒၣ်အီၤနာ်က့ တမ့ၢ်လၢနသဲးသ့ၣ်အိၣ်ဘၣ်, ဒီးနကတဲလၢသုးခိၣ်အဲၣ်ခွံမၤသံဒၣ်ခံသဲးလွံၢ်ဂၤပၣ်ဃုာ်လၢဖိသၣ်န့ၣ်မ့ၢ် တိတဲာ်, အဝဲပကတဲလဲၣ် တၢ်လီၢ်ဖဲလၢပှၤကသံယၤ တၢ်လီၢ်တဒူၣ်န့ၣ် အဝဲတဘူးလၢသုးခိၣ်အဲၣ်ခွံတၢ်လီၢ်ဘၣ်, တဘူးလၢစ့ၢ်ကီးဒီးသုးခိၣ်အဲၣ်ခွံ အဝဲလဲၣ် သုးခိၣ်အဲၣ်ခွံခဲန့ၣ် အဝဲကဲဒၣ်အတၢ်မၤရှုံးမး လၢအကဘၣ်ဟးမၤသံခံသဲး လၢအကဘၣ်ဟးမၤသံဝဲဒၣ်ပှၤကမျၢၢ်န့ၣ် အတၢ်ဆၢကတီၢ်တအိၣ်ဘၣ်နီၤ. တနံၤဒီးတနံၤအဘၣ်ဝ့ၤဝီၤဖဲအသုးက့လွံၢ်ဟီၣ်ကဝီၤအပူၤ, ဒီးဘၣ်ရဲၣ်ဘၣ်ကျဲၤဝဲဒၣ်တၢ်လၢ NCA ခိၣ်နၢ်သ့ၣ်တဖၣ်, တၢ်ဖံးတၢ်မၤသ့ၣ်, တၢ်ဖံးတၢ်မၤန့ၣ်မ့ၢ် သုးခိၣ်အဲၣ်ခွံန့ၣ် အတၢ်ဆၢကတီၢ်တအိၣ်ဘၣ် တိတဲာ်နီၤ. အဃိန့ၣ် နဲနတၢ်ဆၢကတီၢ်မ့ၢ်အါန့ၣ် ယဟံၣ်န့ၣ်ခါလီၤဟိတဖျၢၣ် ကၠီတိတဲာ်နီၤ. ယဟံၣ်န့ၣ်ခါလီၤဟိတဖျၢၣ် ယကကိးအိၣ်က့ၤနၤလၢယဟံၣ်တထံၣ် ယကကွၢ်ထွဲဝဲနၤထံၣ် နမ့ၢ်တတဲတၢ်ကစီၣ်လၢၤဘၣ်ဘၣ်လံ ယကကွၢ်ထွဲနၤ, နတလိၣ်လီၤဟံၣ်လဲဘၣ် ကၠီတိတဲာ်နီၤ. ဟဲအိၣ်ယခါန့ၣ် အဝဲဒၣ် ယကပာ်န့ၢ်နလီၢ်မိၢ်မိၢ်နီၢ်နီၢ်ဒံး, ဒီးနခုတခၢၣ် နခုတခၢၣ် နပိာ်တ့ၢ်မိာ်တဒူၣ်န့ၣ် နယၣ်တဒူၣ်န့ၣ် ယဆိကမိၣ်န့ၣ် ပှၤတစုန့ၢ်နၤဘၣ်. နကစၢ်နာ်က့တၢ်လဲၤတက့တသ့တက့ဘၣ်လီၤဒ်န့ၣ်ယါ အဝဲဒၣ်ပှၤစုန့ၢ်နၤတအိၣ်ဘၣ်မး တိတဲာ်နီၤ. ဟဲအိၣ်လၢယၤလဲၣ် တနွံတဘျီယကစုန့ၢ်နၤ ယကကွၢ်ထွဲဝဲနၤတထံၣ် တိတဲာ် ပတဲဆါနၤဒီး ပတဲဝံၤပဆိကမိၣ်တဘၣ်ဘၣ်. ပမ့ၢ်တတဲဒီး ပကွၢ်လၢနတၢ်စံးတၢ်ကတိၤလၢနတၢ်အိၣ်မူလၢနတၢ်ဖံးတၢ်မၤန့ၣ် တကဲလီၤသးဘၣ်. အဃိန့ၣ် ဘၣ်လဲၤကၠိၣ်န့ၢ်နၤလၢ Texas ယကလဲၤတိၢ်ကၠိၣ်န့ၢ်နၤနီၤ. You not scare his face. တိတဲာ်ဒီး ပဘၣ်လဲၤ scare လၢ 5G လဲၣ်, တိတဲာ်ကလဲၤမၤဒီးပှၤယဲလဲၣ်, တၢ်အံၤပကွၢ်ဒီး တိတဲာ်ဒီးအဝဲ ကမၣ်ဒီးလံဧါသၢ, တၢ်တဲတဖျၢၣ်န့ၣ်ဒုး အဃိန့ၣ် အဃိန့ၣ် ကၠီတိတဲာ် ယတကွၢ်နၤတဂၤ ယကကွၢ်ဒီးလၢနပုၢ်တဂၤဒံး. အဃိန့ၣ် ယစကဲမူဘၣ်သးတဲနၤကဲကဲန့ၣ် လၢတၢ်တဲလၢအတမ့ၢ်ဘၣ်န့ၣ် ပတကြၢးတဲဘၣ်မ့ၢ်နီၤ. ပှၤမ့ၢ်အိၣ်လၢပလီၢ်ခံ ပှၤမၢပှၤနာ်က့သ့ၣ်ဂ့ၤန့ၣ် ပကတဲတၢ်တခါခါန့ၣ်မ့ၢ် ကၠီတိတဲာ် ဖဲလၢနဟဲကွၢ်ယၤခါန့ၣ် ယအဲၣ်ဒိးတဲနၤမ့ၢ် ယတအဲၣ်ဒိးတဲလၢပှၤလဲၤဆှၢန့ၢ်နၤဘၣ်. ယစံးလီၤပှၤကညီမ့ၢ်ဟဲကွၢ်ယၤ ပှၤတဂၤလၢယဘၣ်သးတဲန့ၣ် အဝဲမ့ၢ်ဟဲကွၢ်ယၤန့ၣ် အဝဲ ယတဲန့ၣ်မ့ၢ် ယဂံၢ်ယဘါအိၣ်တစဲး ဘျီဒီး ခံခါတခါန့ၣ် ယ encouragement တဖၣ်နာ်က့ အဝဲဒၣ် ယဆိကမိၣ် ကလၢကပှဲၤမ့ၢ်နီၤ တိတဲာ် လီၤမၢ်လံမ့ၢ် ကၠီကၠီလဲၤပလီၢ် ဒီးပကွဲးအိၣ်လၢဖံဒီး ကၠီကၠီတဂၤလီၤမၢ်. အဃိန့ၣ် နဟဲအိၣ်လၢဆံၣ်န့ၣ် ကၠီကၠီ မ့မ့ၢ်လၢပမၤန့ၣ်လၢ wheelchair summer time န့ၣ် ပကဟးဆီၣ်နၤလၢလ့ၣ်ပူၤကဒံကဒါ ဟးကသုၣ်ကသီမ့ၢ်နီၤ. ယဆိကမိၣ်နခိၣ်သၣ်ဃံ နခိၣ်နူာ်န့ၣ်ဂ့ၤမး. ယဆိကမိၣ်နမ့ၢ် ပမ့ၢ်ဟးကသုၣ်ကသီနၤလၢတၢ်ချၢန့ၣ် အကဂ့ၤဖးဒိၣ်ညါလၢနဂီၢ်န့ၣ်မ့ၢ်နီၤ ကၠီတိတဲာ် ဘျီဒ်န့ၣ် အဝဲဒၣ် ခံခါတခါဒီး နတၢ်အိၣ်ဆူၣ်အိၣ်ချ့သ့ၣ်ကဂ့ၤဒီး ဘၣ်သ့ၣ်သ့ၣ်နခီၣ်သ့ၣ်တဖၣ်န့ၣ် နဆၢထၢၣ်ကကျၢၤကကြီအသ့ၣ်ညါဘၣ်နီၤ. အဃိန့ၣ် တိတဲာ် အဝဲစကဲမူကတဲနၤနီၤ တိတဲာ်နီၤ စကဲမူတဲနၤန့ၣ် ကနၣ်မ့ၢ်ထံ အဃိန့ၣ် စကဲမူကွဲးအိၣ်နၤလၢဟံၣ်ပူၤဒံး ကကၠီၤအ့ၣ်ကၠီၤဆံၣ်ပၠးနၤဒံး ဒ်သိးတၢ်တဲလၢနတဲန့ၣ် အတမ့ၢ်အဝဲဒၣ်သုတကဲထီၣ်အဝဲဒၣ်တၢ်ကီတၢ်ခဲလၢနဂီၢ်တဂ့ၤမ့ၢ်နီၤ. အဃိန့ၣ် ဝဲဒၣ်ပှၤန့ၣ် ပတဲန့ၣ် ပှၤမ့ၢ်လူၤပှၤန့ၣ် ဘၣ်သ့ၣ်ပစံၣ်ကသ့မ့ၢ် နစံၣ်တသ့ဘၣ်အဃိန့ၣ် ပသးကညီၤနၤမ့ၢ် တိတဲာ်နီၤ. ဘျီခံခါတခါန့ၣ် ပှၤကညီဒ်သိးနၤတဂၤန့ၣ် ပှၤမ့ၢ်လဲၤတဲတရီတပါန့ၣ် ပကွၢ်န့ၣ် ပသးဘၣ်ဒိ အဃိန့ၣ် ပအဲၣ်ဒိးတဲနၤဒ်န့ၣ်နီၤ. နမ့ၢ်ဘၣ်သးဟဲအိၣ်လၢယဟံၣ်ဃီန့ၣ် ကၠီတဲာ်ဆဲးကျိးယၤနီၤ, နန့ၣ်နကဲယ Facebook friend လီၤ ယကလဲၤကၠိၣ်နၤနီၤ, ယကဟဲက့ၤပာ်နၤလၢဆံၣ်ဘိမိၢ်မိၢ်နီၢ်နီၢ် တၢ်သးနတဲ နမ့ၢ်ဟဲက့ၤအိၣ်လၢဆံၣ်ဒုး အဝဲဒၣ်ပကတဲလဲၣ် နတဲတၢ်ကစီၣ်တနုာ်လၢၤဘၣ်မး အဝဲဒၣ် ယကကွၢ်ထွဲနၤမိၢ်မိၢ်နီၢ်နီၢ်တထံၣ် ဘၣ်မနုၤအဃိလဲၣ်. ပတဲနၤဆါဆါအီၤဒီးနသူၣ်ဂ့ၤ, ပတဲနၤ ပတတဲနၤဘၣ်ဒီးနအိၣ်တမုာ်ဘၣ်, အဃိန့ၣ် ပဘၣ်တဲနၢ်ပၢၢ်နၤတဘျီတခီၣ်မးနီၤ. အဃိန့ၣ် ခဲခဲန့ၣ် တိတဲာ်ဒ်ဟ့ၣ်အီၤ message ထဲထဲအံၤလီၤ. ဘၣ်မနုၤဃိသးလဲၣ်, နမ့ၢ်လဲၤတဲအီၤကၠၢ်ကၠၢ်မၤတဂ့ၤ ပှၤန့ၣ် အဝဲက့ၤ debate နၤလီၤ ခဲခဲ ဘၣ်သ့ၣ်က့ၤ debate ဒၣ်လံ နသ့ၣ်ညါ. အဃိန့ၣ် ပှၤကညီလၢ ပှၤကညီကဲကဲန့ၣ် လၢအသးတထီဘၣ်တကါန့ၣ် ဘီတဘၣ်ဘၣ် ဖးဆါညါ. Hello, morning from Thailand. ဂီၤလၢဂ့ၤ တၢ်ဂ့ၢ်တတၢတခါ ကဲအီၤလၢတိတဲာ်အီၤဆိသး, တၢ်ဂ့ၢ်တတၢတခါ ကဲထီၣ်တၢ်ဘိးဘၣ်သ့ၣ်ညါက့ၤ ကဲအီၤလၢတိတဲာ်ကမၣ်ကၠီ တၢ်ဂ့ၢ် အဝဲဒၣ် တၢ်ဂ့ၢ်ခံခါတခါနီၤ, တၢ်ဂ့ၢ်ခံခါတခါန့ၣ်နီၤ ခဲခဲအံၤန့ၣ် ပှၤအိၣ်ဝဲဒၣ်လၢ အဝဲဒၣ်ဟၢကၠီတဂၤ အဝဲကိးယၤ အဝဲကိးယၤ phone နီၤ, အဝဲအိၣ်ဒၣ်လၢ Indianapolis နီၤ, အဝဲဒၣ် အဝဲဘၣ်တၢ်တီခိၣ်ရိၣ်မဲအီၤလၢ စီၤအဲၣ်နီၤ, အ Facebook န့ၣ်မံၤလၢစီၤအဲၣ်, အဝဲဆှၢလီၤန့ၢ်ဝဲဒၣ် စီၤအဲၣ်နီၤ, ဘၣ်ဆၣ်သနာ်က့ဒီး အဝဲထၢဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် ပမ့ၢ်ဘၣ်တဲန့ၣ်မ့ၢ်နီၤ, ပှၤကညီလၢအမၤစၢၤဝဲဒၣ်သုးခိၣ်အဲၣ်ခွံလၢ Indianapolis လၢဘၣ်တၢ်ဆှၢလီၤဝဲဒၣ်တမၢ န့ၢ်ဝဲဒၣ်လၢစ့ dollar န့ၣ် စ့ dollar န့ၣ်တမၢ န့ၢ်ဝဲဒၣ်လၢစ့ယိၤန့ၣ် 35,814 ဘး အဝဲန့ၣ် စီၤအဲၣ် ဒီးအတံၤသကိး, အတံၤသကိးသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကညီလၢအသူၣ်က့သးပှၢ်လဲၣ်လဲၣ်လီၤ. လၢအဝဲဒၣ် အီၣ် busy လံမ့ၢ်နီၤ, အခီပညီန့ၣ် ကဲကဲန့ၣ် အဝဲအဃိသတးန့ၣ် ယမ့ၢ်ဘၣ်ကွၢ်က့ၤပှၤသူၣ်က့သးပှၢ်သ့ၣ်တဖၣ်န့ၣ် အသူၣ်ဆူၣ်သးဆူၣ်နီၤ, သူၣ်ဆူၣ်သးဆူၣ်မး. အဝဲ ပှၤသူၣ်က့သးပှၢ်လၢအီၣ် busy မး မ့ၢ်သူၣ်ဆူၣ်သးဆူၣ်ဒံးလၢအကန့ၢ်က့ၤအထံကီၢ်ဒီးတၢ်သဘျ့, အကန့ၢ်က့ၤအဝဲဒၣ်အပှၤကလုာ်တၢ်သဘျ့န့ၣ် အဝဲသ့ၣ်မ့ၢ်သူၣ်ဆူၣ်သးဆူၣ်န့ၣ် ကဲသိးဒီးပှၤအံၤန့ၣ်မး ပကဘၣ်သးဆူၣ်အါန့ၢ်အဝဲသ့ၣ်ဒံး, ဒီးအဝဲသ့ၣ်ပၢခီဖျိလၢပကွၢ်ဝဲသ့ၣ်သူၣ်ဆူၣ်သးဆူၣ်အဃိန့ၣ် ပကဆိကမိၣ်ကဒါ ဖံဖုသ့ၣ်တဖၣ်အံၤန့ၣ် အတၢ်အဲၣ်အပှၤကလုာ်ထဲထဲန့ၣ် ပဝဲစ့ၢ်ကီးပကဘၣ်အဲၣ်ယံၤန့ၣ် အဝဲဟဲထီၣ်လၢပသးပူၤမ့ၢ်နီၤ. အဃိန့ၣ် ဖံဖုသ့ၣ်တဖၣ်အံၤန့ၣ် မၤသကိး အဝဲဒၣ် ဆီၣ်ထွဲမၤစၢၤဒၣ် သုးခိၣ်အဲၣ်ခွံလၢ ဒီးအဝဲဒၣ်အသုးက့မ့ၢ်နီၤ, သုးခိၣ်အဲၣ်ခွံအသုးက့ အဝဲသ့ၣ်န့ၣ် အိၣ်လၢ Indianapolis အဝဲ ဆှၢလၢစ့ dollar န့ၣ် တမၢ န့ၢ်လၢစ့ယိၤန့ၣ် 3584 ဘးနီၤ, အတုၤလီၤလၢယိၤကီၢ်လံနီၤ. အဃိန့ၣ် ယစံးဘျုးဘၣ်စ့ၢ်ကီးပှၤကညီဖိအိၣ်လၢ Indianapolis လၢအဝဲဆီၣ်ထွဲမၤစၢၤသုးခိၣ်အဲၣ်ခွံလၢ dollar တမၢ, dollar တမၢအံၤနီၤ. အဃိန့ၣ် ယစံးဘျုးဘၣ်သုဒိၣ်မး, ယဆိကမိၣ်စ့ၢ်ကီးလၢ တၢ်စံးဘျုးစံးဖှိၣ်လံာ်လၢ အဝဲဒၣ်ကီၢ်ပူၤနာ်က့ ကဟဲတုၤစ့ၢ်ကီးလီၤနီၤ. အဃိန့ၣ် ပထံၣ်ဘၣ်တၢ်ဒ်ပသးခုဒိၣ်မး, ပသးခုဒိၣ်မးလၢပပှၤကလုာ်န့ၣ် အဲၣ်ဒံးလိာ်သးဒၣ်ဒီးတကးဒံးဘၣ်န့ၣ် ဖံသ့ၣ်တဖၣ် ဖုသ့ၣ်တဖၣ် အဝဲန့ၣ် business, အဝဲန့ၣ် busy လီၤ. အဃိန့ၣ် ယဆိကမိၣ်န့ၣ် ပှၤမုၣ်ကမဲဖိၣ်ဃဲ ဖံသးပှၢ်ဖုသးပှၢ်သ့ၣ်တဖၣ်အံၤန့ၣ် ကဘၣ်ဆိၣ်ဂ့ၤအါန့ၢ်ခါဆူညါနီၤ, ဒ်ကအိၣ်မူဒံး ကအိၣ်မူဘၣ်လၢတၢ်အိၣ်ဆူၣ်အိၣ်ချ့အါန့ၢ်ခါဆူညါနီၤ. အဃိန့ၣ် မ့ၢ်ဒၣ်စကဲမူတၢ်ဆၢဂ့ၤသုနီၤ, တၢ်ဘျုးဖးဒိၣ်နီၤ. အဃိန့ၣ် တခါန့ၣ် တၢ်ပဘၣ်သ့ၣ်ညါတခါအမုာ်လီၤနီၤ. ပမ့ၢ်ဘၣ်တဲန့ၣ် ပှၤတဲလၢသုးခိၣ်အဲၣ်ခွံတဂၤကဲတမျၢ်ဒီး ဘၣ်မနုၤလၢတမျၢ်န့ၣ် ပှၤဘၣ်ဆီၣ်ထွဲဒၣ်လဲာ်န့ၣ် ဒီးန့ၣ် ကမျၢၢ်သ့ၣ်တဖၣ်ပဲာ်ထံနီၤဖးက့ၤနီၤ. စကဲမူတပဲာ်ထံနီၤဖးတၢ်အါဘၣ်တဟါညါအံၤ ခီဖျိလၢစကဲမူန့ၣ် အဝဲအသးဘၣ်ဒိအသးဆါတစဲးဖိ အိၣ်လၢသးတၢ်ဆါနီၤ. အဃိန့ၣ် ဝံသးစူၤတစဲးဖိတဟါညါတပဲာ်ထံနီၤဖးတၢ်အါဘၣ်. ကမၢက့ၤ ကမျၢၢ်ပဲာ်ထံနီၤဖးတထံၣ်နီၤ. အဃိန့ၣ်ဒီး အဝဲ you must be understand him. You talking about တိတဲာ်, တိတဲာ်န့ၣ် ယ understand အမးလီၤ တိတဲာ်န့ၣ်, အဝဲကဲဝဲယကၠီမးတၢ်န့ၣ်နီၤ, အဝဲယနၢ်ပၢၢ်အီၤမးလီၤ တိတဲာ်န့ၣ် ယတဲအီၤဆါဆါနာ်က့ ယအဲၣ်အီၤလီၤ. ပကတဲလဲၣ် ပှၤကညီကဲန့ၣ်တဂၤန့ၣ် အလီၢ်ခံပှၤမၢအီၤမ့ၢ်တအိၣ်ဘၣ်န့ၣ် မၤဝဲတသ့ဘၣ်. ပှၤကညီလၢမၢအဒိၣ်နာ်က့ ပှၤနါစိၤ, ပှၤပျုၢ်ပှၤစိာ်, ဘၣ်မနုၤအဃိသတးလဲၣ် အဝဲသ့ၣ်ပာ်ဖျါဝဲသ့ၣ်သးတဘူၣ်ဘၣ်. မၢလၢ handicap တဂၤလၢပာ်ဖျါအသး အခီပညီန့ၣ် အဝဲသ့ၣ်န့ၣ် နာ်န့ၢ် handicap ဒံးအဃိန့ၣ် တဘျီတခီၣ်န့ၣ် ပှၤပာ်ဒ့ၣ်ကပာ်ကမၣ်တိတဲာ်န့ၣ် အကမၣ်က့ၤ, ကဲသိးဒီးပှၤနာ်က့တဘျီတခီၣ် ပာ်ဒ့ၣ်ကပာ်ကမၣ်ပကမၣ်, ဘၣ်ဆၣ်သနာ်က့ဒီး လၢပှၤကညီလၢ အဝဲဆီၣ်ထွဲပှၤ handicap ခံန့ၣ် ကဲဒၣ်ပှၤဟးဂီၤပှၤနါစိၤမး, handicap ဘၣ်တူၢ်က့ၤတၢ်လၢအဝဲသ့ၣ်အလီၢ်ယဲန့ၣ် အဃိန့ၣ် တၢ်ဘိးဘၣ်သ့ၣ်ညါခံခါတခါ ပကတဲတၢ်ကဘၢကဘၢလီၤတဟါညါနီၤ, ပကတဲတၢ်ဆူၣ်ဆူၣ်ကိၢ်ကိၢ်ဘၣ်, အဝဲမဲာ်ခံးသူ, အဃိန့ၣ် အဝဲတၢ်ဘိးဘၣ်သ့ၣ်ညါခံခါတခါန့ၣ်နီၤ, ပှၤကညီလၢအိၣ်လၢ Albany သ့ၣ်တဖၣ်န့ၣ်နီၤ, New York, New York Albany နီၤ, ခဲကတနွံညါအံၤ ဘၣ်သ့ၣ်သ့ၣ် Sunday န့ၣ် ယကလဲၤလၢသုအိၣ်နီၤ, ယကလဲၤဟး, ဘၣ်မနုၤအဃိသတးလဲၣ် သုအါဒံအါဂၤန့ၣ် အိၣ်ခိးကွၢ်လၢ်ယၤ, သုအါဒံအါဂၤန့ၣ် သုအိၣ်ခိးကွၢ်လၢ်ယၤအိၣ်အဃိန့ၣ် သုတဲလၢမ့ၢ်လဲၤန့ၣ် တဲကျၢၤဘၣ်သုတစဲး သု Facebook ဖျၢၣ်အါဝီဒုး ဟးလူၤဆဲးကျိးသုတသ့ဘၣ်မးနီၤ, ပကလဲၤဟးအိၣ်သကိးသုလၢ တနွံညါအံၤ Sunday နီၤ, Sunday မ့မ့ၢ်ဘၣ် Saturday ယကတဲလီၤတံၢ်က့ၤန့ၢ်သုလၢဖဲလဲၣ်တသီလဲၣ်နီၤ. နီၢ်မ့ၢ် online, နီၢ်မ့ၢ် online give you answer ယဲ, မ့ၢ် online ဖီတဟ့ၣ်ယၤတၢ်စံးဆၢဒံးဘၣ်နီၤ, ဘၣ်ဃးဒီးလၢအဝဲကက့ၤလၢယိၤကီၢ်ဧါ အဝဲဒၣ် all come to Utica, New York too. Maybe the following week, sister. နီၤ, အဝဲဒၣ် အမ့ၢ် online ဖီဒုး အဝဲတဟ့ၣ်ယၤတၢ်စံးဆၢဒံးဘၣ်နီၤ, လၢတနွံအတီၢ်ပူၤ အဝဲကဟ့ၣ်ယၤတၢ်စံးဆၢလၢပကက့ၤထံၣ်လိာ်သးလၢယိၤကီၢ်တခါန့ၣ်, အဝဲဆ့ယၤလၢ December ဘၣ်ဆၣ်သနာ်က့ ယ negotiate လီၤတန့ၢ်ဘၣ်နီၤ, ယဲယမ့ၢ်တဲတနွံန့ၣ် ယတဲတနွံလီၤ, တၢ်လၢယတဲ ယတၢ်တဲန့ၣ် ယမၤယဲန့ၣ်လီၤ. အဃိန့ၣ် တနွံဒုးအဝဲဟ့ၣ်ယၤမ့ၢ်တသ့ဘၣ်ခီဒုးန့ၣ်ဒုး ပကဘၣ်တိလိာ်သးလၢ Sweden Hotel ပူၤမး, တၢ်တခါန့ၣ်နစ့ၢ်ကီး အဝဲတဟ့ၣ်ယၤတၢ်စံးဆၢဒံးက့ဘၣ်. ခံခါလၢအဝဲမ့ၢ်တဟ့ၣ်ယၤတၢ်စံးဆၢနီတခါဘၣ်ဒုး အခီပညီန့ၣ် အဝဲဟ့ၣ် show ယၤလံမးနီၤ, ပမ့ၢ်တဘၣ်သး show ဘၣ်ဒုး ပှၤလိၣ်ဘၣ်တၢ်စံးဆၢပဘၣ်ဟ့ၣ်လီၤနီၤ, ပဘၣ်လိၣ်တဲအါလိာ်သးလၢ နီၢ်ဖီလာ်နီၢ်ဆဲၣ်တိၢ်နီတမံၤမံၤလၢၤဘၣ်, ပဘူၣ်န့ၣ် ပကတိလိာ်သးဝံၤလီၤ, တလိၣ်တဲအါလိာ်သးတၢ်ဘၣ်. အဃိန့ၣ် ပကဘၣ်ပျးပစွမ်းမး, အဝဲဒၣ်မတၤတဂၤလၢအစွမ်းဂ့ၤလဲၣ်နီၤ, ဝဲတဂၤဒီးအဝၤအိၣ်ဘၣ်လံ ယဲယဝၤအိၣ်ဘၣ်လံအဃိန့ၣ် ဝၤအိၣ်ဘၣ်ခံဂၤလၢာ်လံ ပိာ်ခွါန့ၣ် ပအဲၣ်ဘၣ်ဝံၤလံ ပကအဲၣ်က့ၤလၢပိာ်မုၣ်ကဒဲကဒဲဒီး, အဃိသတးန့ၣ်ဒီး ပဆ့ဒုးဆ့လိာ်သးဝံၤလံ ဝဲတဟ့ၣ်ယၤတၢ်စံးဆၢဒံးဘၣ်နီၤ. ကဘၣ်မၤအါထီၣ်ပ experience တစဲးဖိ အဃိန့ၣ် ယကလဲၤလၢ Albany နီၤ နီတနွံဒီး Utica ဒုးဘၣ်သ့ၣ် ယကလဲၤလၢ following week ယကတဲမ့ၢ်နီၤ ပှၤဘၣ်အဲၣ်ဒိးထံၣ်ယၤအါမးယၤတဂၤအံၤ အဃိန့ၣ် what do you guys do when you meet? ဒီးပက make it love မး ပက make it love မး အဝဲပကတဲလဲၣ် ပမ့ၢ်ဘၣ်တဲန့ၣ် ပကဘၣ်စးထီၣ် lesbian love မးနီၤ အဝဲ ယဆိကမိၣ်န့ၣ် lesbian love န့ၣ် အဝဲ more strong မးနီၤ more strong than normal love အဃိန့ၣ် မူအဲၣ်နီၤ lesbian love တလိၣ်အ့ၣ်လိာ်သးလၢၤဘၣ် ပကအဲၣ်က့ၤလိာ်သးအီၤ sounds good one, sounds good one. အဝဲဒၣ်အဃိန့ၣ်နီၤ တၢ်တခါန့ၣ် ကလဲၤလၢ Albany တဲပၠးသုတစဲးဖိနီၤ အဝဲဘျီဒ်န့ၣ်နီၤ ခဲခဲန့ၣ် ပကလဲၤဆူတၢ်ကစီၣ် တၢ်ကစီၣ်န့ၣ်နီၤ ပကလဲၤတဆီဝံၤတဆီ ပကလဲၤတဆီဝံၤတဆီမ့ၢ်ဝံၤန့ၣ်နီၤ ပကလဲၤကတၢၢ်ဝဲဒၣ်လၢ သုးက့လွံၢ်တၢ်အိၣ်သးနီၤ ယၤယမ့ၢ်ကဲတၢ်အိၣ်ဖှိၣ်သရၣ်မုၣ်ကနၤလီၤ. ယမၤထံရူၢ်ကီၢ်သဲးမ့ၢ်ဘျဲ ယကကဲထီၣ်ဘၣ်တၢ်ခီ ယဆိကမိၣ်န့ၣ် အလီၤလးအိၣ်ဝဲ Strong than the traditional. Of course, yes, yes. နသုကထံၣ်ဘၣ်လီၤ, သုကထံၣ်ဘၣ်လီၤ, သုကထံၣ်ဘၣ်လီၤနီၤ. တၢ်အဲၣ်တၢ်ကွံ လၢစကဲမူလၢမ့ၢ် online ဖီနီၤ ကဘၣ်ဒုးအိၣ်ထီၣ်တၢ်အဲၣ်, ပမ့ၢ်တဒုးအိၣ်ထီၣ်တၢ်အဲၣ်ဘၣ်ဒီး ယၤဒုးယဟ့ၣ်အီၤတၢ်အဲၣ်လၢလၢပှဲၤပှဲၤလံ. အခီပညီန့ၣ် ယအဲၣ်ဘၣ်အီၤလံမး. အဃိန့ၣ် အီၤလၢယၤန့ၣ် ပကဘၣ်ထံၣ်လိာ်သးမး. အဝဲမ့ၢ်တစံးဆၢယၤဘၣ်ခီဒုဒီး အခီပညီန့ၣ် အဝဲဟ့ၣ် show ယၤမးနီၤ. Thank you, thank you. တဟါညါန့ၣ် ယဟဲတဲတၢ်ကစီၣ်ယဲ ယဟဲတဲလၢပှၤယပှၤခါမဲာ်ယၤမးနီၤ. ယၤန့ၣ် ယတဲသုတမံၤနီၤ. ယၤန့ၣ် ယတအဝဲဒၣ်ယတ block ခါမဲာ်ဘၣ်ယၤန့ၣ် ယစဲးဝဲခါမဲာ်ကိးဖျၢၣ်ဒဲးလီၤ. ယစဲးစ့ၢ်ကီးမုၢ်ကိးခါဒဲးလီၤနီၤ. အဃိန့ၣ် ယတ block ယ comment ဘၣ်ဆၣ်သနာ်က့ ပှၤအါဒံအါဂၤန့ၣ် တဲဒၣ်လၢ အဝဲခါမဲာ်ယၤတန့ၢ်ဘၣ်တခါန့ၣ်ဒုး I feel sorry for you နီၤ. အဃိန့ၣ်နီၤ, အဃိန့ၣ် သုမ့ၢ်ဘၣ်သး come visit Minnesota ဘၣ်လဲၤဝဲ Minnesota နီၤ, ဘၣ်လဲၤဝဲ Minnesota summer time န့ၣ်, လၢ summer time လၢအဝဲဒၣ်ခဲကနံၣ်န့ၣ် ယကတဲသု don't worry, ယခါစတံးအဘ့ၣ် 50 မးတကးဘၣ်, ပှၤကညီလၢအဘၣ်သးထံၣ်ယၤတဒူၣ်န့ၣ် ယကဟး. I want to make funny video about the plane. Yes, yes, you can make နီၤ. အဃိန့ၣ် အဝဲဒၣ် တၢ်အဲၣ်လၢယကဒုးအိၣ်ထီၣ်န့ၣ် အကလီၤဆီလၢ Karen community အဂီၢ်တစဲးမး. အဝဲယတဲယဒုၣ်ဒွဲၣ်အီၤတဘျီခံဘျီလၢ ယတဲလၢအခိၣ်ကၠီၤပိာ်အမနုၤဒ်လဲၣ် တဘျီညါဝဲမၤလီၤပသီၣ်ထုးအခိၣ်မဲာ်ညါတထံၣ်ပှၢ်ယစွဲပသီၣ်ထုးယကသံခီဒီး အဃိန့ၣ် တမံၤဂ့ၤတမံၤဂ့ၤနီၤ မ့ၢ်မ့ၢ်မ့ၢ် ကဟးခဲလၢာ်လီၤ. ခဲခဲန့ၣ် ယ save ဃာ်ယ vacation မးနီၤ. ခဲခဲန့ၣ် ယ save ဃာ်ယ vacation ယဟံးတသီမးတဘူၣ်ဘၣ်. ယဟံးတ ယ sick time personal day အဝဲဒၣ် day off မး ယဟံးတဘူၣ်ဘၣ် ယကပာ်လၢ summer time လၢယကဟးမး. အဃိန့ၣ်နီၤ ပကလဲၤဝဲဒၣ်လၢတၢ်ကစီၣ်ဘၣ်ဃးဒီးလၢဒဲကဝီၤပူၤနီၤ. လၢဒဲကဝီၤပူၤန့ၣ် ပှၤအါဒံအါဂၤဟဲတဲကျၢၤဘၣ်ယၤစ့ၢ်ကီးလီၤ. ဘၣ်ဆၣ်သနာ်က့ဒီး မ့တမ့ၢ်ဘၣ်ခီဒုန့ၣ် ပှၤကညီလၢအိၣ်လၢဒဲကဝီၤပူၤ မ့တမ့ၢ်ဘၣ်ခီဒုန့ၣ် သုဟဲတဲကျၢၤယၤသ့လီၤနီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တခါအံၤန့ၣ် ဘၣ်ဃးလၢဒဲကဝီၤပူၤ လၢတၢ်ဒုးဘိးဘၣ်သ့ၣ်ညါစ့ၢ်ကီးလီၤ. လၢဒဲကဝီၤပူၤန့ၣ်နီၤ ခဲခဲအံၤန့ၣ်နီၤ ပှၤသုးမုၢ်သံၣ်ဘိသ့ၣ်တဖၣ်လၢအဝဲတမၤလၢတၢ်ပၢၢ်ဆၢလၢၤဘၣ် အက့ၤအိၣ်က့ၤလၢအဟံၣ်အဃီ ဒီးအဝဲက့ၤအိၣ်က့ၤလၢဒဲကဝီၤပူၤ လၢအကတီၢ်ထီၣ်ခဲကီၢ်ချၢသ့ၣ်တဖၣ်န့ၣ်နီၤ ဘၣ်တၢ်လဲၤလံၣ်န့ၢ်က့ၤအဝဲသ့ၣ်နီၤ Come visit me too someday, someday, brother, okay? အဝဲဒၣ် You are looking like my old girlfriend. Of course, maybe I'm beautiful. Thank you. နီၤ အဝဲဒၣ် ခဲခဲအံၤန့ၣ် ပထံၣ်ဘၣ်လၢခဲတဘ့ၣ် ယသ့ၣ်ညါအဝဲဒၣ်အစိ အဝဲအစိ A စိ B စိ C အစိမနုၤလဲၣ်နီၤ ယသ့ၣ်ညါခဲလၢာ်ကၠီပျီလီၤနီၤ. အဝဲသ့ၣ်လဲၤကိးန့ၢ်ဝဲဒၣ်ပှၤသုးဖိလၢဟဲက့ၤအိၣ်ဘှံးလၢပာ်လီၤသးလၢခဲကီၢ်ချၢသ့ၣ်တဖၣ်န့ၣ်နီၤ လဲၤလံၣ်န့ၢ်ဝဲ လဲၤအဝဲသ့ၣ်လဲၤကိးန့ၢ်ဝဲလၢအဝဲသ့ၣ်လိၣ်ဘၣ်သုး လၢသုးက့ယဲၢ်တကပၤနီၤ အမံၤဒ်ယတကိးဖျါသ့ဘၣ် ဒီးဒ့ဖိတဂၤန့ၣ်ဒုးအလီၤသးကညီၤရးမး အမံၤဒ်ယကိးဖျါတသ့ဘၣ် ဘၣ်ဆၣ်သနာ်က့န့ၣ် ယအဲၣ်ဒိး ယကတဲတၢ်ဂ့ၢ်တခါအံၤန့ၣ် ယအဲၣ်ဒိးဟ့ၣ်ပလီၢ်စ့ၢ်ကီးဝဲဒၣ်ပှၤကညီအိၣ်လၢဒဲကဝီၤပူၤသ့ၣ်တဖၣ်မ့ၢ်နီၤ ပှၤမ့ၢ်တဲသုလၢ သုကဘၣ်လဲၤခးပယီၤသုး ပလိၣ်ဘၣ်တၢ်မၤစၢၤလၢသုကဘၣ်လဲၤကဲသုး ဒီးသုကဘၣ်လဲၤခးပယီၤသုးန့ၣ် သုတဘၣ်နာ်အီၣ်ပှၤညီတဂ့ၤ. သုးခိၣ်သုးနၢ်မ့ၢ်ဟဲတဲသုနာ်က့ သုတဘၣ်နာ်အီၤညီညီတဂ့ၤ. အကတဲသုလၢလၢဘၣ်သုနာ်, အကတဲတၢ်တမံၤမံၤလၢသုကနာ်အီၤကသ့. ဘၣ်ဆၣ်သနာ်က့ဒီး ယအဲၣ်ဒိးတဲသုဒ်အံၤ, ဒ့ဖိတဂၤ အိၣ်ဒၣ်လၢဒဲကဝီၤပူၤ, ဒီးဘၣ်တၢ်လဲၤကွဲန့ၢ်အီၤလၢကဘၣ်လဲၤခးပယီၤ, လိၣ်ဘၣ်တၢ်မၤစၢၤ, ဘၣ်မနုၤအဃိသတးလဲၣ်, ဖဲက့ၤအိၣ်လၢဒဲကဝီၤပူၤအဆၢကတီၢ်န့ၣ် ပှၤတစံးဒံး UN ဒံးဘၣ်. ပှၤတစံးဒံး UN ဒံးဘၣ်အဆၢကတီၢ်န့ၣ် ဆိကမိၣ်လၢကမၤစၢၤ, ကမၤစၢၤဒီးလဲၤပိာ်ဝဲဒၣ်ပှၤခံ လၢသုးက့ယဲၢ်တကပၤ လၢအဝဲလဲၤဝဲဒၣ်တုၤလၢသုးက့ယဲၢ်ဝံၤအလီၢ်ခံန့ၣ် အဝဲသ့ၣ်ညါက့ၤလၢပှၤကတဲာ်ကတီၤသး လၢပှၤကလဲၤဘၣ်ကလဲၤခးဝဲဒၣ်သုးခိၣ်အဲၣ်ခွံလီၤ. အဃိန့ၣ် အဝဲသးဘၣ်ဒိ, အသးဘၣ်ဒိနာ်က့မၤဝဲတဘၣ်လၢၤဘၣ်. ဘၣ်မနုၤအဃိသတးလဲၣ်, နအိၣ်လၢပှၤဖီလာ်ဒီးနဘၣ်လူၤပိာ်ထွဲဝဲဒၣ်ခိၣ်နၢ်သ့ၣ်တဖၣ်တၢ်ရဲၣ်လီၤ ဒီးတကးဒံးဘၣ် ဖဲလၢအပူၤကွံာ်တလါဝဲအံၤ, တပူၤကွံာ်ဘၣ်, ဖဲတၢ်တလါဝဲအံၤအတီၢ်ပူၤန့ၣ် ပှၤစံးဝဲဒၣ် UN ပှၤက့ၤစံးကဒါပှၤကညီ, အဝဲတဲလၢကဘၣ်က့ၤစံးသး လၢကဘၣ်လဲၤကီၢ်ချၢမတၤဒ်လဲၣ်, ပှၤတဲအီၤနကလဲၤကီၢ်ချၢမၤမနုၤလဲၣ်, ပှၤတပျဲဟဲက့ၤအီၤဘၣ်. ပှၤတပျဲဟဲက့ၤအီၤစံးသးဘၣ်. ခဲခဲအံၤန့ၣ် အဝဲအိၣ်ဝဲဒၣ်လၢသုးက့ယဲၢ်ဧါ, လဲၤလီၤတုၤလၢသုးက့လွံၢ်ဘၣ်လဲၤခးသုးခိၣ်အဲၣ်ခွံလံဧါ ဒ်ပတသ့ၣ်ညါဘၣ်. ပှၤဟ့ၣ်ယၤလၢအမံၤ, ပှၤဟ့ၣ်ယၤလၢသုးဒ့, အဝဲဒၣ်, ကဲလဲၣ် အဝဲအိၣ် zone A, zone ကဝီၤဒ့ဧါ, zone A ဧါ, zone မနုၤလဲၣ်, မ့ၢ်လၢဘဲကျိးဒ်ပအိၣ် zone A, zone B, zone C မ့ၢ်နီၤ, မ့ၢ်လၢကဝီၤဒ့လၢဃၣ်ဃၢၤဒ် အဝဲသ့ၣ်မၤဝဲဒၣ် zone မနုၤလဲၣ်ဒ် ပတတဲတသ့ဘၣ်. တၢ်သးဒ် တုၤလၢယတဲမ့ၢ်ဘဲကျိးဒ် တမ့ၢ် ဘၣ်သ့ၣ်တမ့ၢ်ဘဲကျိးဘၣ်မ့ၢ်နီၤ, အဝဲ ကဝီၤဒ့မနုၤလဲၣ်ဒ်တဲတသ့ဘၣ်မ့ၢ်နီၤ. အဃိန့ၣ် လၢဒ့ဖိတဂၤန့ၣ် အတၢ်ခွဲးတၢ်ယာ်န့ၣ် ဟးဂီၤခီဖျိလၢခိၣ်နၢ်တဖၣ် တမၤတၢ်မၤဘၣ်, ခီဖျိလၢတၢ်ခိၣ်နၢ်တဖၣ်လဲၤလံၣ်အဝဲသ့ၣ်အဃိန့ၣ် ခဲခဲန့ၣ် အအိၣ်ဝဲဒၣ်လၢ တၢ်လီၢ်လၢအကဘၣ်လဲၤခးဝဲဒၣ်သုးခိၣ်အဲၣ်ခွံ ဘၣ်မနုၤလၢပှၤလဲၤကိးအီၤတထံၣ်ဃီအဘၣ်လဲၤဝဲဒၣ်လဲၣ်န့ၣ် အပာ်ဖျါထီၣ်ဝဲဒ်အံၤ, ခီဖျိလၢသးမိၢ်သးပၢ်န့ၣ် ဘၣ်တၢ်မၤနၢၤမၤဃၣ်အီၤ, ခီဖျိလၢသးမိၢ်သးပၢ်န့ၣ် ဘၣ်တၢ်တီၢ်မၤတရီတပါလၢယကစၢ်မဲာ်ညါအဃိန့ၣ် စးထီၣ်လၢယနီၢ်ဆံးခါလံၤလံၤန့ၣ် တၢ်လၢပယီၤသုးမီၤစိရိၤန့ၣ် ယသးဟ့အီၤ, ယသးဆါအီၤအဃိန့ၣ် ယလဲၤကဲသုး, ဒီးယအဲၣ်ဒိးလဲၤခးပယီၤသုး, ယတပာ်လီၤသးလၢယကဟဲခးသုးခိၣ်အဲၣ်ခွံဘၣ်. ခဲခဲအံၤ အဝဲသ့ၣ်သးဘၣ်ဒိနာ်က့ ပှၤတပျဲဟဲက့ၤဘၣ်. ကဟဲကီၢ်ချၢ ကက့ၤစံးသးနာ်က့ ပှၤတပျဲဟဲက့ၤဘၣ်. အဃိန့ၣ် ပှၤကညီလၢအိၣ်လၢဒဲကဝီၤပူၤကိးဂၤဒဲးဒီးကိးဘ့ၣ်ဒဲး ပလီၢ်သုသး, ပှၤမ့ၢ်တဲသုလၢပှၤလိၣ်ဘၣ်တၢ်မၤစၢၤလၢဘံၣ်ဘၢ လၢ လုံခြုံရေး အဖီခိၣ်မ့ၢ်ဂ့ၤ, တမ့ၢ်လၢဒဲကဝီၤ လုံခြုံရေး လၢသုးကျါ, လုံခြုံရေး လၢတၢ်လီၢ်လၢသုမှဲနံၤတကၠိၢ်ဂ့ၤတကၠိၢ်ဂ့ၤန့ၣ် ပိာ်ကြီဝဲခံတဂ့ၤ, သုတဟဲက့ၤဘၣ်ဘၣ်. လၢသုတဘၣ်လဲၤခးသုးမီၤစိရိၤဘၣ်အတီၢ်ပူၤန့ၣ် သုကဘၣ်က့ၤခးကဒါသုကစၢ်ပှၤကလုာ်ကဒဲကဒဲ, သုခးတဘူၣ်သုဘၣ်ခး, ခီဖျိလၢသုတုၤလၢ အဝဲဒၣ်ပှၤစုပူၤလံအဃိန့ၣ် ခဲခဲအံၤန့ၣ် တၢ်လံၣ်တၢ်လီအါမး. ခဲခဲဒ့ဖိတဂၤလၢဟ့ၣ်ယၤတၢ်ကစီၣ်ဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအမ့ၢ်အတီ ဒီးလီၤသးဘၣ်ဒိဒိၣ်မး. အတၢ်ခွဲးတၢ်ယာ် အမိသားစု ခဲလၢာ်ကၠီပျီန့ၣ် ဟးဂီၤကွံာ်ဝဲဒၣ်လၢ သုးခိၣ်နၢ်တနီၤအတၢ်လံၣ်တၢ်လီအဖီခိၣ် အဃိန့ၣ် သုအိၣ်လၢဒဲကဝီၤပူၤန့ၣ် မ့မ့ၢ်ဘဲကျိးဒုးဝဲ မ့ၢ်ခဲကွဲန့ၢ်လွဲန့ၢ်ဒုးဝဲ ခဲကွဲန့ၢ်လွဲန့ၢ် အါကတၢၢ်လၢသုးက့ဃုလၢသုးက့နွံလီၤ. အဃိန့ၣ် ပလီၢ်သုသးတစဲးဖိ, သုတဘၣ်နာ်အီၣ်ခိၣ်နၢ်ကလီကလီတဂ့ၤ. သုတလဲၤခးဘၣ်ပယီၤဘၣ်န့ၣ် သုကဘၣ်ခးကဒါသုပှၤကလုာ် လီၤသးဘၣ်ဒိဆါမး, ဆိကမိၣ်တမုာ်ဘၣ်. တဲလၢအဂ့ၢ်အံၤန့ၣ် တဲန့ၣ်အဖျိးထီၣ်န့ၣ်သးမုာ်ဂ့ၤလံ, ဆိကမိၣ်တမုာ်ဘၣ်. ဆိကမိၣ်န့ၣ် လီၤသးဟ့ လီၤသးဘၣ်ဒိလၢ ဘၣ်မနုၤဃိသးလၢခိၣ်နၢ်သ့ၣ်တဖၣ်န့ၣ် ဘၣ်အိၣ်မူဒ်လဲၣ်. မ့ၢ်တဲခိၣ်နၢ်ဝဲ တဲလၢစကဲမူတဂၤ တဲဆါခိၣ်နၢ်ကိးနံၤတဲ, တၢ်န့ၣ်တမ့ၢ်ဘၣ်နီၤ. တၢ်လၢတၢ်မ့ၢ်တၢ်တီန့ၣ် ပဘၣ်ဟံးန့ၢ်ဘျီဝံၤလီၤ. မ့ၢ်ဧါ. ပကလဲၤကဒီးလၢတၢ်ကစီၣ်လၢအဝဲဒၣ် လၢအဝဲဒၣ် လၢသီတခါ ဘၣ်ဃးဒီးလၢယကၠီကၠီကၠါမီၤ, ယကၠီကၠီကၠါမီၤန့ၣ် ဟဲက့ၤအိၣ်ဝဲဒၣ်လၢအဝဲဒၣ်ထံဝၣ်ကးလံနီၤ. အိၣ်ဒၣ်လၢထံဆၢကီၢ်ဆၢလံနီၤ. ကၠီကၠီကၠါမီၤဟးဃုအဒ့မုၣ်စကဲမူ တဲဝဲဒၣ် အဒ့မုၣ်စကဲမူဒုး send န့ၢ်အီၤ message ဝံၤလံ, ကၠီကၠီကွၢ်လီၤအဒုး ဒ့မုၣ်တသ့ၣ်ညါဘၣ်နီၤ. အဃိန့ၣ် ယဆိကမိၣ်န့ၣ် ကၠီကၠီမီၤနာ်က့ ခီဖျိလၢအတၢ်ဖံးတၢ်မၤအဖီခိၣ်န့ၣ်နီၤ အတၢ်ပီၢ်ယၢ်လီၤသးဒုးကအိၣ်တစဲးတမှဲၤလံ. အဃိသတးန့ၣ်ဒီး လၢအဝဲဒၣ် ကၠီကၠီမီၤန့ၣ် ခဲခဲအံၤန့ၣ်နီၤ ကၠီဆဲးဆဲးနီၤ တအိၣ်လၢဝၣ်ဘီခီၣ်ထံးလၢၤဘၣ်နီၤ. ကၠီဆဲးဆဲးခဲခဲန့ၣ် ဟဲက့ၤအိၣ်ဝဲဒၣ်လၢအဝဲဒၣ် ထံဝၣ်ကးလၢအမါသ့ၣ်အသဝီလံမး. တၢ်မၤသးက့ၤပီလၢအမါန့ၢ်တန့ၢ်ဒံးဒုး တၢ်တခါန့ၣ်ဒုးတသ့ၣ်ညါဘၣ် အဝဲကဲဝဲဒၣ် personal အဃိန့ၣ် လၢယဒိးန့ၢ်ဘၣ်တၢ်ကစီၣ်တခါအဖီခိၣ်ဟီဒုးန့ၣ်နီၤ အမါတတူၢ်လိာ်အီၤလၢၤဘၣ်နီၤ အဟဲက့ၤန့ၣ်. ဘၣ်ဆၣ်သနာ်က့ဒီး ခီဖျိလၢတၢ်ဖံးတၢ်မၤလၢအဝဲမၤဝဲဒၣ် မုၢ်မဆါတနံၤညါ အဝဲစူးကွံာ်ဝဲလံအဃိန့ၣ် မ့ၢ်အစူးကွံာ်လီၤတံၢ်လီၤဆဲးလံဧါ တစူးကွံာ်လီၤတံၢ်လီၤဆဲးဟီဧါန့ၣ်နီၤ အဝဲပကတဲလဲၣ် အမါကကွၢ်လၢအတၢ်အိၣ်သးအဖီခိၣ်လီၤအသိးနီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်သး ဘိၣ်ကၠါမီၤဒ်အံၤလီၤမးနီၤ. တၢ်လၢပကဲသုးန့ၣ် ပကဘၣ်သ့ၣ်ညါသုးတၢ်သိၣ်တၢ်သီ. အဝဲဒၣ် ယသ့ၣ်ညါခီဖျိလၢနတဲလီၤဘၣ်သးလၢနကဲ ဘံဝ့ဧါ ဘံဝ့န့ၣ် ပျဲၢ်ခီၣ်ထံးန့ၣ်နီၤ အဝဲဒၣ်သုးခိၣ်ဘံဝ့န့ၣ် အဖိခွါလၢကွၢ်ဖိဝဲဒၣ်တဂၤန့ၣ် ခီဖျိလၢအတၢ်ယၢၤထီၣ်ဘၣ်အပၢ်မံၤအဃိန့ၣ် အဝဲဟးလူၤမၤသံဝဲဒၣ် အဝဲဒၣ်ဘိၣ်ကၠါမီၤမးနီၤ လၢတၢ်ကစီၣ်ပှၤဒိး ပှၤဆှၢထီၣ်န့ၢ်ဝဲဒၣ်တၢ်ကစီၣ်တခါနီၤ ကဲကဲန့ၣ်အဃိန့ၣ် မ့ၢ်ဘိၣ်ကၠါမီၤန့ၣ် တမၤလၢတၢ်ပၢၢ်ဆၢလၢၤဘၣ် ဟးထီၣ်လၢမူဒါပူၤလၢတၢ်ဂ့ၢ်တခါန့ၣ်အဖီခိၣ်ဧါ မ့တမ့ၢ်ဒီးခီဖျိလၢ အဝဲဒၣ် ဟံၣ်ဖိဃီဖိတၢ်ဘၣ်ဂုာ်အဖီခိၣ်ဧါ ဒုးပတသ့ၣ်ညါဘၣ် တမံၤဂ့ၤတမံၤဂ့ၤ ပသးတမုာ်ဘၣ်. တၢ်လၢပပှၤကလုာ်န့ၣ် အဝဲက့ၤမၤကဒါ က့ၤစ့ၢ်ကီးလီၤကဒါ ကစၢ်သးကဒဲကဒဲန့ၣ် တမ့ၢ်တၢ်ဂ့ၤဘၣ်ဒီး တမ့ၢ်စ့ၢ်ကီးတၢ်ကွၢ်လိဘၣ်. တမ့ၢ်စ့ၢ်ကီး ပကဘၣ်ပျးလၢပှၤထံဂၤကီၢ်ဂၤအမဲာ်ညါဒီး ပဘၣ်ပျးလၢကမျၢၢ်သ့ၣ်တဖၣ်အမဲာ်ညါန့ၣ် တမ့ၢ်တၢ်ကွၢ်လိဘၣ်. ယတမ့ၢ်တဲထဲဘိၣ်ကၠါမီၤတဂၤဘၣ်, ယအဲၣ်ဒိးတဲစ့ၢ်ကီးဒီးပှၤကညီလၢ KTLA သ့ၣ်တဖၣ်မ့ၢ်ဂ့ၤ မုၢ်မဆါတနံၤညါအံၤန့ၣ်နီၤ တၢ်လၢ social media အပူၤ, တၢ်လၢ social media အခံန့ၣ် ပသ့ၣ်ညါ, social media အပူၤ, social media န့ၣ် အမၤစၢၤပှၤပသ့ၣ်ညါ, တၢ်လၢပဘၣ်ပာ်ဘံၣ်ပာ်ဘၢအီၤမ့ၢ်အိၣ်န့ၣ် ပကဘၣ်ပာ်ဘံၣ်ပာ်ဘၢအီၤလီၤ. တမ့ၢ်လၢပအိၣ်လၢအဝဲဒၣ်ဖဲလဲၣ် ပ karaoke ယိာ်မတၤဒုယိာ်ဘၣ်, ပအိၣ်လၢပှၢ်ကျါ ပအိၣ်လၢတၢ်သံအတီၢ်ပူၤဒီး ဒ်သိးဒီးပကဲဝဲဒၣ်သုးတဂၤ ဒ်သိးဒီးပကဲဒၣ် အဝဲဒၣ်ပအိၣ်လၢမူဒါပူၤတဂၤန့ၣ် ပမ့ၢ်ဘၣ်ကွၢ်ဒၣ်ထံကီၢ်တဘ့ၣ်ဘၣ်တဘ့ၣ်အသုး, ဒီးပဝဲပှၤကညီဖိသ့ၣ်တဖၣ်အသုးန့ၣ် ထီၣ်ဘၣ်တၢ်မၤလိထဲလဲၣ် ပိာ်ထွဲတၢ်သိၣ်တၢ်သီထဲလဲၣ်န့ၣ် ပကွၢ်ဒီးပသ့ၣ်ညါလီၤ. ခီဖျိလၢပဝဲဒၣ်ပအိၣ်ဒီးတၢ်ဂ့ၢ်စံးဘၣ်စၢ်, တမ့ၢ်လၢပသိၣ်လီၤသီလီၤနသုဘၣ်. ခီဖျိလၢပထံၣ်သုတၢ်ဂ့ၢ်စံးဘၣ်စၢ် ကြၢးတကြၢးန့ၣ် ပအဲၣ်ဒိးဒုးသ့ၣ်ညါဘၣ်က့ၤနသုနီၤ. Social media န့ၣ်အဂ့ၤ, ဘၣ်ဆၣ်သနာ်က့ လၢအပတီၢ်ဒီးအပတီၢ် လၢအလီၢ်ဒီးအလီၢ်နီၤ. ဒ်သိးဒီးလၢဘိၣ်ကၠါမီၤစ့ၢ်ကီးလီၤဝဲတဂၤ, အဝဲ KTLA က့ၤစ့ၢ်ကီးလီၤကဒါ ဘိၣ်ကၠါမီၤ, တၢ်ဒ်န့ၣ်တကလုာ်န့ၣ်မး ပတပာ်ဒိၣ်နီတကပၤပၤဘၣ်. အကဲတၢ်လီၤရၢၢ်လီၤစၢၢ်လၢပပှၤကလုာ်ပပှၤကညီဖိအသုးအသ့ၣ်အလၤကပီၤ အဃိန့ၣ် တၢ်လၢပအိၣ်လၢတၢ်ပၢၢ်ဆၢ ပအိၣ်လၢသုးကျါန့ၣ် တထူးခြားလၢပသံဝံၤတကပၤလံဘၣ်. အဃိန့ၣ် ထီဘိန့ၣ် ပကဘၣ်အိၣ်ဒီးတၢ်ပလီၢ်, ပတဘၣ်လိၣ်တၢ်လီၤပသး ပတမၤဒ်န့ၣ်တဂ့ၤ, ဖျါတဃံလၤဘၣ်. ဖျါတဃံလၤလၢယဂီၢ်ဘၣ်. ယဆိကမိၣ်ဒီးပှၤအါဒံအါဂၤနာ်က့ ဖျါတဃံလၤစ့ၢ်ကီးဘၣ်နီၤ. တၢ်တခါန့ၣ် စကဲမူဘၣ်သးဒုးသ့ၣ်ညါဘၣ်သးနီၤ. ဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘိၣ်ကၠါမီၤ, ဘိၣ်ကၠါမီၤနာ်က့လၢထံကီၢ်ဒီးပှၤကလုာ်အဂီၢ်န့ၣ် မၤဝဲဒၣ်လၢအဂ့ၤကတၢၢ်လီၤ. ဒ်သိးဒီးတၢ်ဟ့ၣ်လီၤအီၤအသိးနာ်က့ အဝဲမၤဝဲဒၣ်လီၤ. တမံၤဂ့ၤတမံၤဂ့ၤ တၢ်မၤလၢပမၤန့ၣ်နီၤ, အဝဲဒၣ်ပဘၣ်သ့ၣ်ညါအကဲဘျုးလၢပပှၤကလုာ်အဂီၢ် တကဲဘျုးလၢပပှၤကလုာ်အဂီၢ်န့ၣ် ပခွဲးဆါမ့ၢ်ဘၣ်ဒီးန့ၣ် ယဆိကမိၣ်န့ၣ် နကဲဒၣ်ပှၤကညီတဂၤလၢနကိးသးလၢဘိၣ်ဒုး နခိၣ်နူာ်ကအိၣ်လီၤမးနီၤ. အဝဲဒၣ်နခိၣ်နူာ်ကအိၣ် နပဲာ်ထံနီၤဖးတၢ်ကသ့လီၤ. ယထံၣ်ဘၣ်လၢနတအိၣ်လၢအဝဲဒၣ်မူဒါပူၤလၢၤဘၣ်အဃိန့ၣ်နီၤ, အဝဲဒၣ်နီၢ်ဖီလာ်နီၢ်ဆဲၣ်တိၢ်နီၤ, မၢနက့ၤကဒါ က့ၤဖီၣ်ကဒါမူဒါ နဘၣ်သးက့ၤဖီၣ်နမူဒါန့ၣ် က့ၤဖီၣ်တခီ, တဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့ဒီး တၢ်ဖံးတၢ်မၤလၢနမၤန့ၣ် နမ့ၢ်မၤတၢ်လၢနပှၤကလုာ်အဂီၢ်န့ၣ် တၢ်မၤလၢနမၤမုၢ်မဆါတနံၤညါအံၤန့ၣ် ယတထံၣ်လၢနမၤတၢ်လၢနပှၤကလုာ်အဂီၢ်ဘၣ်. အဃိန့ၣ် ယဆိကမိၣ်န့ၣ် နမ့ၢ်တမၤတၢ်မၤလၢနပှၤကလုာ်အဂီၢ်ဘၣ်န့ၣ် ဂ့ၤကတၢၢ်လီၤ ဖီၣ်မူဒါတဂ့ၤ. တထူးခြားလၢနပၢလီၤနပှၤကလုာ်လၢ အဝဲဒၣ်ပကတဲ နပှၤကလုာ်လၢ ကုၢ်လၢတစိၤသးဘၣ်. ခဲခဲအံၤ နခးဃုနကိးလၢတမျၢ်သုးခိၣ်အဲၣ်ခွံ မ့ၢ်ယၤဘိၣ်ကၠါမီၤ, နခးဃုတမျၢ်သုးခိၣ်အဲၣ်ခွံလၢနကိးလၢတမျၢ်န့ၣ်, လီၤလီၤဆဲးခဲခဲန့ၣ် တမျၢ်န့ၣ် တမ့ၢ်သုးခိၣ်အဲၣ်ခွံဘၣ်. တမျၢ်န့ၣ် ကဲထီၣ်က့ၤလၢနသုသုးရ့ၣ် 10, အဝဲဒၣ်သုးရ့ၣ် 12, ဒီးဖိလ့ကိးန့ၢ်ဒၣ်ပှၤအါဒံအါဂၤလၢသုးက့ဃၣ်ဃၢၤလၢဟဲက့ၤမၤလီၤပှီၢ်တၢ် KTLA န့ၣ် သုလဲၤထီၣ်ဒၣ်ပှၤဖိတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ်, သုတန့ၢ်စ့ၢ်ကီးတၢ်အဘျုးအဖှိၣ်ဘၣ်. သုတန့ၢ်စ့ၢ်ကီးတၢ်လၢအကဲဘျုးကဲဖှိၣ်လၢသုကဒုးကဒါသုဒုၣ်ဒါတအိၣ်ဘၣ်. အဃိန့ၣ် ဘိကၠါမး, တၢ်ဖံးတၢ်မၤလၢနမၤနပတုာ်လၢမုၢ်မဆါတနံၤညါအံၤန့ၣ် အဂ့ၤကတၢၢ်လီၤ. ဒီးနမ့ၢ်ဘၣ်သးစဲးမၤဒ်န့ၣ် ဃုထၢကျဲလၢ ဃုထၢကျဲလၢအဝဲဒၣ်အဂ့ၤတဘိမးနီၤ. ဒ်သိးဒီးနဟးတၢ်လီၤနသး နဟးဃုသံမၤသံဒၣ်နကစၢ်ပှၤကလုာ်ဒုး တမ့ၢ်တၢ်လီၤပတြၢၤဘၣ်. မ့ၢ်လီၤနီၤ. အဃိန့ၣ် တမံၤဂ့ၤတမံၤဂ့ၤနီၤ. အဝဲန့ၣ်န့ၣ် ဘိကၠါမးမးနီၤ, ယထံၣ်ဘၣ်ဒၣ်အ live တခါလၢအဝဲဟးဃု, အဝဲအဲၣ်ဒိးသ့ၣ်ညါယခးအီၤ, ဘၣ်ဆၣ်သနာ်က့န့ၣ် ယလဲၤထဲးအီၤ message ဝံၤလံနီၤ. မရၤဟဲထဲးယၤ message တဂၤလဲၣ်. ကွဲးလဲၣ်, ဖံးလိမး, ကောင်းလိုက်တာ, ကောင်းတယ်, thank you. ယၤန့ၣ်မး ဖံးလိမးလၢ် မ့ၢ်လိမးလၢ်ဘၣ်, ယၤန့ၣ်ယတခဲဘၣ်နီၤ, ဖဲနကကိး ကွၢ်စွါနၤဒံးမး, နၤန့ၣ်မတဂၤလဲၣ်. Thank you. အဃိန့ၣ်နီၤ စကဲမူအဲၣ်ဒိးတဲသုဒ်န့ၣ်နီၤ. တၢ်ဘျုး, တၢ်လၢအဝဲဒၣ်ပှၤအဲၣ်နၤအိၣ် ပှၤသးဟ့နၤအိၣ်လိၣ်ကိၢ်ဘၣ်. တၢ်မၤလၢပမၤ ပမ့ၢ်သ့ၣ်ညါလၢအကဲဘျုးကဲဖှိၣ်န့ၣ် ပမၤန့ၣ် ပဆၢထၢၣ်လိၤဘျၢဘျၢန့ၣ်ဝံၤလီၤ. တဘၣ်နီတမံၤဘၣ်. အဃိန့ၣ် အဝဲနီၤ ဖဲန့ၣ်န့ၣ် ဘိကၠါမးနီၤ ယန့ၣ်ဟ့ၣ်ဂံၢ်ဟ့ၣ်ဘါအီၤဝံၤလံ. တမံၤဂ့ၤတမံၤဂ့ၤန့ၣ် ပှၤကညီဖိန့ၣ် ပှၤကညီဖိလီၤ, ဘၣ်အိၣ်ဃူအိၣ်ဖိးလီၤ. ပတအိၣ်ဃူအိၣ်ဖိးဘၣ်န့ၣ် ပန့ၢ်တၢ်သဘျ့တသ့ဘၣ်. ပမ့ၢ်မၤလၢတၢ်ဒူဃါတၢ်ဃိးဒီး အဝဲကလဲၤလၢတၢ်ဒူတၢ်ဃိးလီၤနီၤ. အဃိန့ၣ် ခဲခဲအံၤဟီဒုန့ၣ်နီၤ ယဒိးန့ၢ်ဘၣ်တၢ်ကစီၣ်တခါလၢမဟါကၢၤလၢဘၣ်တၢ်ပာ်လီၤအီၤလၢ အဝဲဒၣ် အဝဲသုးခိၣ်သၣ်မံညီၤဖိ လၢတဲဝဲဒၣ်လၢအဝဲဒၣ် လၢဖီတီၢ်န့ၣ်နီၤ အဝဲဒၣ် KTLA သုးခိၣ်အဲၣ်ခွံမၤလီၤပှီၢ်ဝဲဒၣ် ပှၤကါတခိၣ်န့ၣ်နီၤ အဝဲတဲလၢအဝဲက့ၤစဲးကျိးကဒါပှၤကညီတန့ၢ်ဘၣ်. အဃိန့ၣ် အဝဲတတဲလီၤတံၢ်ဝဲဒၣ်တသ့ဒံးဘၣ်. အဃိန့ၣ် ခဲခဲအံၤဒီး ပဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးဝံၤလံနီၤ. သုးခိၣ်အဲၣ်ခွံမၤလီၤပှီၢ်ဝဲဒၣ်ကါတခိၣ်, ကါတခိၣ်ဝဲန့ၣ် အဝဲကဲဒၣ်ကါတခိၣ်လၢ အဝဲ ဘၣ် ဒုၣ်ဒါကါမ့ၢ်နီၤ, အခီပညီန့ၣ် ဒုၣ်ဒါကါ ဟဲထီၣ်ဝဲဒၣ်, ဟဲထီၣ်ဝဲဒၣ်ဒီးသုးခိၣ်အဲၣ်ခွံသ့ၣ်, သုးခိၣ်အဲၣ်ခွံသ့ၣ်န့ၣ် မၤလီၤခးဝဲဒၣ်မ့ၢ်နီၤ, လဲၤခးပိာ်ပြးဝဲယဲန့ၣ်လီၤ. ခးန့ၣ် အဝဲသ့ၣ်လဲၤခးဒၣ်န့ၣ် ပှၤကညီလွံၢ်ဂၤလီၤ. အဝဲသ့ၣ်ခးဝဲဒၣ်န့ၣ်နီၤ, အဝဲကဲသိးဒီးလၢအဝဲသ့ၣ်ပာ်ဖျါထီၣ်ဝဲဒၣ် အပတီၢ်န့ၣ်နီၤ, သံဝဲဒၣ် ခံဂၤမ့တမ့ၢ်ဘၣ်န့ၣ် သၢဂၤနီၤ. ခံဂၤမ့တမ့ၢ်န့ၣ် သၢဂၤ, ဘၣ်ဆၣ်သနာ်က့ အဘၣ်ဒိဝဲဒၣ်အါဒံအါဂၤမး လၢအဝဲဒၣ်ကါတခိၣ်န့ၣ်မ့ၢ်နီၤ. အဃိန့ၣ်နီၤ တၢ်တခါန့ၣ်ဟီဒ်န့ၣ် ဖဲအဝဲသ့ၣ်ဘၣ်ဒိဘၣ်ထံးဝဲဒၣ်ဝံၤအလီၢ်ခံ အဝဲဒၣ် အဝဲဒၣ်ဖဲအဘၣ်ဒိဘၣ်ထံးဝဲဒၣ်ဝံၤလီၢ်ခံန့ၣ်နီၤ, ပှၤနၢ်ဟူဒၣ်လၢကါတခိၣ်ဝဲန့ၣ် ပှၤတတဲတၢ်လၢပှၤကညီကျိာ်ဘၣ်, တဲအါလၢပှိၢ်, တဲအါလၢမိၢ်ထံတကပၤ, တဲလိာ်သးတၢ်န့ၣ်မ့ၢ်နီၤ, လၢမိၢ်ထံတကပၤ. ပမ့ၢ်ဘၣ်တဲဒ်လၢမိၢ်ထံတကပၤဒီး ပှိၢ်ဒီး မ့ၢ် BGF ဖိဟီဧါ, ပှၤတသ့ၣ်ညါဘၣ်. BGF ဖိဟီဧါ ပှၤတသ့ၣ်ညါဘၣ်. အဝဲအဃိန့ၣ် အဝဲဒၣ်ဘၣ်ဒိဘၣ်ထံးဝဲဒၣ်ဒီးသံဒုးသံခံဂၤမ့မ့ၢ်ဘၣ်သၢဂၤ, ဒီးတၢ်ဘၣ်ဒိဘၣ်ထံးဒုးအါဂၤ အါမး, ဘၣ်ဆၣ်သနာ်က့ဒီး ပတသ့ၣ်ညါလီၤတံၢ်အနီၣ်ဂံၢ်ဒံးဘၣ်နီၤ, ပမ့ၢ်သ့ၣ်ညါလီၤတံၢ်အနီၣ်ဂံၢ်ဘၣ် ပကတဲပၠးလိာ်သးနီၤ. အဃိန့ၣ် အဝဲန့ၣ်သုးခိၣ်အဲၣ်ခွံအပျဲၢ်လွံၢ်ဂၤမ့ၢ်နီၤ, လၢသုးခိၣ်အဲၣ်ခွံအိၣ်တကပၤလွံၢ်ဂၤ. အဃိန့ၣ် ပှၤကညီန့ၣ် ဘၣ်မၤပှၤကညီတၢ်မၤ, ပှၤကညီတမၤပှၤကညီတၢ်မၤဘၣ်န့ၣ် သုဟ့ၣ်လီၤသုသးသမူလၢ တၢ်လၢအဘျုးအဖှိၣ်တအိၣ်ဘၣ်. နဟဲကဲသုးန့ၣ် နပာ်လီၤသးလၢနကမၤတၢ်တမံၤမံၤ လၢအလုၢ်အပှ့ၤကအိၣ်တမ့ၢ်ယၤ. အဃိန့ၣ် သုသးသမူဖုၣ် ခီဖျိလၢနသု အဝဲဒၣ်တမၤသုတၢ်မၤဘၣ်အဃိန့ၣ် ဝံၤန့ၣ်လၢလီၢ်ခံတခါနီၤ, တကယ်ခံမှလား မင်းက, မပူၤနဲ့ သိလား, မပူၤနဲ့, လာခဲ့မယ်, နေရာပြော သိလား, အေး, စိတ်ကောင်းလိုက်တာ, နင်က ဘယ်လောက်ခံနိုင်မလို့လဲ ဟမ်။ အဃိန့ၣ် အဝဲဒၣ် အဝဲ လၢတၢ်ဂ့ၢ်တခါန့ၣ်အဖီခိၣ်န့ၣ်နီၤ ဖဲန့ၣ် ဝဲပာ်ဖျါထီၣ်ဒုးဝံၤလံ ဘၣ်ဆၣ်သနာ်က့ ပှၤတသ့ၣ်ညါလီၤတံၢ်လီၤဆဲးဘၣ် ခီဖျိလၢသ့ၣ်ညါလီၤတံၢ်လီၤဆဲးဒံးဘၣ်အဃိန့ၣ်နီၤ အဝဲကၠီ အဝဲ ယဲ ကၠီသးဘိ မၢသုးခိၣ်ဖိအဲၣ် contact ယၤထံၣ်နီၤ ကိးန့ၢ်ယၤထံၣ် အဝဲ ဘၣ်န့ၣ် တၢ်ကစီၣ်လၢခံခါတခါန့ၣ်နီၤ လၢဖဲမဟါကၢၤန့ၣ် အဝဲဒၣ် ပှၤသဝီဖိတဂၤ အိၣ်ဒၣ်လၢကျဲကပၤ အဝဲအဟံၣ်န့ၣ် ပကတဲလဲၣ် အဝဲသ့ၣ်ဝဲန့ၣ်အိၣ်လၢကျဲကပၤ အဝဲထံၣ်ဒၣ် ကါဟဲထီၣ်ဒၣ်လွံၢ်ခိၣ် ကါလွံၢ်ခိၣ်န့ၣ် အတမ့ၢ်ဝဲဒၣ် KNLA ဘဲးတစ့ဘၣ်, အတမ့ၢ်ဝဲဒၣ်ပယီၤဘဲးတစ့ဘၣ်, အဝဲလီၤဂာ်ဝဲဒၣ်လၢ DKBA ဘဲးတစ့ ကါလွံၢ်ခိၣ်, ဟဲထီၣ်န့ၣ် အခိၣ်လိၤလၢကမိၢ်သွံ, မ့တလဲၤလၢကမိၢ်သွံဘၣ်န့ၣ် အကလဲၤဝဲဒၣ်လၢ အဝဲဒၣ် နၤအံတီၤ, ကလဲၤဝဲကျဲတဘိဘိလီၤ. အဃိန့ၣ် ပှၤသဝီဖိတဂၤန့ၣ် ဝဲဆှၢထီၣ်န့ၢ်ဝဲဒၣ်တၢ်ကစီၣ်ဒ်န့ၣ်မ့ၢ်နီၤ. ကါလွံၢ်ခိၣ်န့ၣ် တမ့ၢ်ပယီၤသုးဘဲးတစ့ဘၣ်, တမ့ၢ်အဝဲဒၣ် KNLA ဘဲးတစ့ဘၣ်, ကဲဝဲဒၣ် DKBA ဘဲးတစ့. အဃိန့ၣ် က့ၤဆိကမိၣ်ကဒါမ့ၢ်ထံ ဒီပုၢ်ဝဲၢ်သ့ၣ်, သုးက့လွံၢ်တၢ်အိၣ်သးခဲခဲအံၤန့ၣ် DKBA right, they can't go nowhere. DKBA မတၤတၢ်သးဘဲးတစ့ဒုး အလီၤဂာ်လၢ အလီၤဂာ်ဘၣ် အဝဲတဲဒၣ် ဘဲးတစ့န့ၣ် DKBA ဘဲးတစ့မး. အတမ့ၢ်အဝဲဒၣ် KNLA ဘၣ် KNDO ဘၣ် အဝဲဒၣ်ခိၣ်ဖၢၣ်သူဧါ တမ့ၢ်ဘၣ်, တမ့ၢ်စ့ၢ်ကီးပယီၤဘၣ်. ဘဲးတစ့န့ၣ် လီၤဂာ်လၢ DKBA ဘဲးတစ့ ကါဟဲထီၣ်ဒၣ်လွံၢ်ခိၣ်, အဝဲကညီအဂၤန့ၣ် အဝဲကအိၣ်ဒၣ်ဘူးလၢအဂၤ 40 ညါ. အဃိန့ၣ် အဲၣ်ဒိးတဲပလီၢ်ဘၣ်သး အဝဲဒၣ်ပှၤ KTLA အိၣ်လၢဟီၣ်ကဝီၤပူၤသ့ၣ်တဖၣ်န့ၣ်နီၤ, သုအိၣ်လၢသုးက့လွံၢ်န့ၣ် အိၣ်လၢတၢ်ပလီၢ်နီၤ. ခဲခဲအံၤန့ၣ် သုဒုၣ်သုဒါန့ၣ် BGF အီၤဒီးဟဲလံ, DKBA အီၤဒီးဟဲလံ, KNLA ဟဲလံ, KNDO ဟဲလံ, ကယဲၢ်မ့ၢ်ဒုၣ်ဒါန့ၣ် လၢသုကီၢ်အပူၤန့ၣ်မ့ၢ်နီၤ, သုတလိၣ်ပျံၤလၢပယီၤသုးမီၤစိရိၤလၢၤဘၣ်. သုဘၣ်ပျံၤက့ၤသုကစၢ်ပှၤကလုာ်လီၤအဃိန့ၣ် မံတဂ့ၤ, မံသပ့ၤနီတကဲးတဂ့ၤ, အိၣ်ခိးလီၤဖဲန့ၣ်, နၤဝံၤယၤလီၤ နဘၣ်မၤယဲန့ၣ်လီၤ. ကဲသိးမ့ၢ်အီၤလဲၤဖီလဲၤယၤန့ၣ် နၤဝံၤယၤလီၤ. အဃိန့ၣ် ထီဘိန့ၣ်ပာ်သးကဲကဲန့ၣ် အဃိန့ၣ်ဒီး ပကတဲလၢ သုကဘၣ်ပလီၢ်သုသးထီဘိနီၤ သုအိၣ်ဖဲန့ၣ် DKBA န့ၣ် မ့ၢ်ဝဲ အ့ဝါအဖှဲးလီၤ. ဝဲန့ၣ်ဒုးတသ့ၣ်ညါဘၣ်, ဝဲန့ၣ်ဒုးတသ့ၣ်ညါလီၤတံၢ်ဘၣ်. ဘၣ်မနုၤအဃိသတးလၢပှၤတဲလၢ ဘဲးတစ့န့ၣ် DKBA ဘဲးတစ့ ကါလွံၢ်ခိၣ် ပှၤကညီန့ၣ် အိၣ်ဝဲဒၣ်ဘူးထီၣ်လၢအဂၤ 40, အခိၣ်သၣ်ဃံန့ၣ် လိၤထီၣ်လၢကမိၢ်သွံဟီၣ်ကဝီၤ ဒီးနၤအံတီၤတခီ, ဘၣ်ဆၣ်သနာ်က့ မ့ၢ်ကလဲၤဒုးကလဲၤဝဲဒၣ်တဘိဘိလီၤ. အဃိန့ၣ် ဒီပုၢ်ဝဲၢ်လၢ KTLA သ့ၣ်တဖၣ်န့ၣ် သုကဘၣ်ပလီၢ်သုသးနီၤ, သုဒုၣ်သုဒါန့ၣ် အါထီၣ်ကွ့ၢ်ကွ့ၢ်လီၤ. တၢ်ပှၤတၢ်ဆၢကတီၢ်အိၣ်က့ၤတလါလီၤအဃိန့ၣ် ပှၤကဘၣ်မၤဆူၣ်ထီၣ် ပှၤကဘၣ်မၤအါထီၣ်ဝဲကွ့ၢ်ကွ့ၢ်လီၤနီၤ. အဃိန့ၣ်ဒီး ယအဲၣ်ဒိးတဲသုသုလၢအဝဲဒၣ် ယအဲၣ်ဒိးတဲသုလၢသုကဘၣ်ပလီၢ်သုသးထီဘိ အိၣ်ဒီးတၢ်ပလီၢ်သးထီဘိ. ခံခါတခါ စကဲမူအဲၣ်ဒိးဒိးဟ့ၣ်ပလီၢ်ဝဲဒၣ်ပှၤ KTLA ဖိသ့ၣ်တဖၣ်နီၤ, သုးမုၢ်သံၣ်ဘိသ့ၣ်တဖၣ်န့ၣ် သုန့ၣ်သုကဘၣ်ပလီၢ်သးလၢပ့ၢ်ဆှါ လၢဟဲဃုသ့ၣ်ညါတၢ်လၢသုကျါ, ဒီးသုကဘၣ်ပလီၢ်စ့ၢ်ကီးသးလၢကမျၢၢ်ဖိ, လၢသုဆိကမိၣ်လၢသုနာ်န့ၢ်အီၤသ့, ဒီးတဲလိာ်သးလၢယၤယကဲကမျၢၢ်ဖိ, ဒီးအဝဲပကတဲလဲၣ်, တဲလိာ်သးလၢကမ့ၢ်ကမျၢၢ်ဖိ ဘၣ်ဆၣ်သနာ်က့ ဟဲဃုဃိသ့ၣ်ညါသုတၢ်လီၢ်တၢ်ကျဲသ့ၣ်ကအိၣ်စ့ၢ်ကီးလီၤ. အဃိန့ၣ် ထီဘိန့ၣ်ပလီၢ်သုသး, ထီဘိန့ၣ် အဝဲဒၣ်ပာ်သတံးထီဘိ. ခံခါတခါန့ၣ် တၢ်အီၣ်တၢ်အီလၢသုတမၤလၢသုကစၢ်စုဘၣ်, ဒီးမ့မ့ၢ်တၢ်အီၣ်တၢ်အီလၢသုနာ်တသ့ဘၣ်န့ၣ် သုတဘၣ်အီၣ်ဘၣ်. ခိၣ်နၢ်စှၤဒံစှၤဂၤန့ၣ် ဘၣ်တၢ်မၤသံအီၤလၢကျိလၢဝၣ်တန့ၢ်ဘၣ်န့ၣ် ဘၣ်တၢ်မၤသံအီၤလၢတၢ်ဘုၣ်ကသံၣ်ကသီအါမး. ဝဲန့ၣ်ဝဲကဲဒၣ်ပှၤကညီ Karen history နီၤ, ပှၤကညီအတၢ်အိၣ်မူလၢအဝဲကူၣ်သံမၤသံလိာ်သးလၢတၢ်အီၣ်တၢ်အီကျါန့ၣ် အိၣ်ဒီဒူၣ်. အဃိန့ၣ် ပှၤ KTLA ဖိသ့ၣ်တဖၣ်နီၤ, ဆၢကတီၢ်ခဲခါခဲအံၤန့ၣ် သုကဘၣ်ပလီၢ်သးလၢတၢ်အီၣ်တၢ်အီလၢသုဒိးန့ၢ်ဘၣ်လၢကမျၢၢ်မ့ၢ်ဂ့ၤ, တၢ်အီၣ်တၢ်အီလၢသု အဝဲဒၣ်သု ပှၤကညီလၢသုဘူးမ့ၢ်ဂ့ၤ, သုနာ်မ့ၢ်ဂ့ၤနီၤ, ပလီၢ်သုသးထီဘိနီၤ. အဃိန့ၣ် တၢ်တခါန့ၣ် ယအဲၣ်ဒိးဟဲဒုးသ့ၣ်ညါဟ့ၣ်ပလီၢ်သု, ပသ့ၣ်ညါတၢ်လၢပကဲပှၤကညီဖိအံၤ ပသးညီ, ပမၢဖဲမၢ, ပဒူဖဲဒူ, ပပှၤကညီလၢအဲၣ်တၢ်မ့ၢ်တၢ်တီန့ၣ်မး ယကတဲသု, ပှၤကူၣ်သံအီၤညီညီဖိလီၤ. ဘၣ်မနုၤအဃိသတးလဲၣ် အသးဂ့ၤအသးကညီၤတၢ်သ့ အဃိသတးန့ၣ် ခဲခဲန့ၣ် ကမျၢၢ်သ့ၣ်တဖၣ်န့ၣ် ဆၢထၢၣ်လၢနသု ဒီးသုကဘၣ်မ့ၢ်ပှၤကညီလၢ smart, သုတဘၣ်မ့ၢ်ပှၤဟးနာ်န့ၢ်ပှၤညီ ညီညီဖိတဂ့ၤန့ၣ် ဂုာ်ကျဲးစၢးအီၤ, ကွၢ်ဝဲခီၣ်ခါမ့ၢ်သ့ လၢသုသုးက့လွံၢ်ပူၤန့ၣ် ပ့ၢ်ဆှါအိၣ်ဝဲတဂၤ ပ့ၢ်ဆှါတဂၤဝဲန့ၣ်လီၤနီၤ. ဆၢတၢ်ကစီၣ်လၢသုးရ့ၣ် 10 အကျါန့ၣ် လၢသုဆိကမိၣ်လၢအမၤသကိးတၢ်လၢသုန့ၣ် အဃိန့ၣ် ပလီၢ်သုသးတစဲးဖိ, ယဆိကမိၣ်န့ၣ် ပ့ၢ်ဆှါဖဲလဲၣ်တဂၤဂၤလဲၣ်န့ၣ် သုအါဒံအါဂၤန့ၣ် သုကဘၣ်သ့ၣ်ညါလီၤ. Karen kill Karen, it's okay, no problem, no problem. So, အဝဲဒၣ် so many Karen work for the me online, okay? Karen don't work for Karen. Okay? They work for enemy. အဃိန့ၣ် သုကဘၣ်ပလီၢ်သးလၢတၢ်အီၣ်တၢ်အီသုန့ၣ်, ခဲခဲအံၤန့ၣ် ကဲသိးသုးခိၣ်အဲၣ်ခွံန့ၣ် ရ့ဒိၣ်ကတၢၢ်လီၤနီၤ. ကဲသိးသုးခိၣ်အဲၣ်ခွံန့ၣ် ရ့ဒိၣ်ကတၢၢ်လီၤ. ပှၤမၤ အဝဲဒၣ်ပှၤမၤအီၤ, ပှၤမၤအီၤလၢကျိလၢဝၣ်မ့ၢ်တန့ၢ်ဘၣ်န့ၣ် သုးခိၣ်အဲၣ်ခွံန့ၣ် ပှၤကမၤအီၤလၢတၢ်အီၣ်တၢ်အီလီၤ. ဘၣ်မနုၤအဃိသတးလဲၣ် ခိၣ်နၢ်ဒ်သိးသုးခိၣ်အဲၣ်ခွံန့ၣ် ပှၤကမၤကလီကလး ပှၤမၤတန့ၢ်ဘၣ်န့ၣ်ဧါ. အဃိန့ၣ် ယအဲၣ်ဒိးတဲဘၣ်သုးခိၣ်အဲၣ်ခွံ ဒီးအပျဲၢ်သုးမုၢ်သံၣ်ဘိကိးဂၤဒဲးနီၤ, ပလီၢ်သးလၢတၢ်အီၣ်တၢ်အီတခါန့ၣ် ရ့ဒိၣ်ကတၢၢ်လီၤဒီး ကမျၢၢ်လၢဟဲဘျၢလိာ်သးလၢသုကျါ တဲလိာ်သးလၢကဟဲမၤသကိးတၢ်လၢသုန့ၣ် ကွၢ်ထံကွၢ်ဆးစ့အီၤမ့ၢ်မ့ၢ်နီၤ, ဃုသ့ၣ်ညါဝဲသ့ၣ် history, ဃုသ့ၣ်ညါဝဲသ့ၣ်တၢ်လီၢ်တၢ်ကျဲလီၤတံၢ်လီၤဆဲး. ခဲခဲန့ၣ် ပှၤသ့ၣ်ညါလၢသုလိၣ်ဘၣ်ဝဲဒၣ်သုးမုၢ်သံၣ်ဘိတၢ်တိစၢၤမၤစၢၤ, ဘၣ်ဆၣ်သနာ်က့န့ၣ် တၢ်တိစၢၤမၤစၢၤ ဒ်သိးဒီးကမ့ၢ်တၢ်တိစၢၤမၤစၢၤန့ၣ် သုကဘၣ်ပလီၢ်သုသး သုကဘၣ်သမံသမိးပှၤဝဲ, ပဝဲဒၣ်ကမျၢၢ်လၢဟဲဘျၢလိာ်သးလၢသုကျါမိၢ်မိၢ်နီၢ်နီၢ်လီၤ. ခီဖျိလၢတစိၢ်အိၣ်လၢပပှၤကလုာ်ကျါ, ခီဖျိလၢပှၤယီၤကဒါဘီအိၣ်လၢပပှၤကလုာ်ကျါအဃိန့ၣ် ပပှၤကလုာ်န့ၣ် ဘၣ်ဖှီၣ်ဘၣ်နး ဘၣ်ကီဘၣ်ခဲ, ပကတဲလဲၣ်, ပခိၣ်နၢ်လၢအဂ့ၤလၢအဘၣ်သ့ၣ်တဖၣ်န့ၣ် ဘၣ်ဟ့ၣ်လီၤကွံာ်အသးသမူလၢတၢ်ကလီကလီအပူၤ နၢ်ပၢၢ်လီၤမ့ၢ်ဧါ. ပတဲပှၤကညီကျိာ်ပှၤထးခီဝဲအံၤမး, တဲဒၣ်န့ၣ် သုမ့ၢ်တနၢ်ပၢၢ်ဘၣ်ဒီး တသ့ဘၣ်. သုကဘၣ်နၢ်ပၢၢ်. အဃိန့ၣ်နီၤ ခဲခဲန့ၣ် ခီဖျိလၢပနာ်န့ၢ်တၢ်ညီအဃိန့ၣ်နီၤ ခဲခဲန့ၣ် သုးခိၣ်အိၣ်ဝဲတဂၤလၢသုးက့လွံၢ်ဟီၣ်ကဝီၤအပူၤ, အမံၤလၢသုးခိၣ်တ့တ့လၢဘၣ်တၢ်ဖီၣ်န့ၢ်အီၤ လၢအဝဲဒၣ်ပဒိၣ်တၢ်နီၢ်သုးရ့ၣ် 10 အပှၤ ဘၣ်တၢ်ဖီၣ်န့ၢ်အီၤဒီးအပှၤခံဂၤက့ၤ, ဖဲမဟါကန့ၣ် ဖဲခီဖျိလၢတၢ်ကစီၣ်တလီၤတံၢ်လီၤဆဲးဘၣ်အဃိန့ၣ် ပတဲလီၤတံၢ်လီၤဆဲးသ့ ပတဲလၢပှၤဖီၣ်န့ၢ်အီၤကဲကဲန့ၣ်လီၤနီၤ. Oh, thank you, thank you, brother. အဃိန့ၣ်နီၤ အဝဲ ပကတဲကဲကဲလဲၣ်, ဘၣ်မနုၤအဃိသးလၢတၢ်ဂ့ၢ်တခါကဲထီၣ်လဲၣ်န့ၣ် ကစံးပၠးသုတစဲးဘၣ်ဃးဒီးသုးခိၣ်တ့တ့န့ၣ်နီၤ. အဝဲဒၣ်ဖဲဘၣ်မနုၤလၢအဖီၣ်န့ၢ်အပျဲၢ်ဒီးအပျဲၢ်ဝဲဒၣ်န့ၣ် ယကစံးပၠးသုတုၤလၢအခီၣ်ထံးနီၤ. အပျဲၢ်န့ၣ်လွံၢ်ဂၤ, လဲၤလီၤဟံးဝဲဒၣ် uniform ဒီးကျိချံကျိဝၣ်သ့ၣ်တဖၣ်န့ၣ် လူၢ်ကီၢ်ဆၢမးနီၤ. ဟးက့ၤထီၣ်န့ၣ် ဟးက့ၤထီၣ်ကၠီၣ်တဝံၤတဝီလံ, လၢအဝဲသ့ၣ်ကလဲၤလီၤထးဝဲဒၣ်လၢသီတဝီဒီးန့ၣ် ဖဲလၢလဲၤလၢကျဲန့ၣ် ဘၣ်တၢ်ကဝီၤဃာ်ဝဲသ့ၣ်လၢ သုးက့လွံၢ် အဝဲဒၣ်သုးရ့ၣ် 10 ပဒိၣ်တၢ်နီၢ်, အဃိန့ၣ် ဖဲန့ၣ်အဆၢကတီၢ်န့ၣ်နီၤ သုးခိၣ်တၢ်နီၢ်န့ၣ် အဝဲဒၣ်မၢဝဲဒၣ်ပှၤသုးဖိသ့ၣ်တဖၣ်န့ၣ် က့ၤပၠးဝဲအတၢ်လီၢ်တၢ်ကျဲ, အဝဲဒၣ်ပကတဲလဲၣ် တၢ်လီၢ်တၢ်ကျဲလၢအဝဲသ့ၣ်က့ၤပာ်ဒၣ် uniform အဝဲဒၣ်ကျိချံကျိဝၣ်သ့ၣ်တဖၣ်မးနီၤ. ဒီးဖဲလၢအဝဲသ့ၣ်က့ၤဝဲဒၣ်အဆၢကတီၢ်န့ၣ်နီၤ ဖဲန့ၣ်န့ၣ် သုးခိၣ်တ့တ့အပျဲၢ်လၢ ဘၣ်တၢ်ကဝီၤဃာ်လွံၢ်ဂၤန့ၣ် စံၣ်ဖျိးခံဂၤ စံၣ်ဖျိးခံဂၤဝံၤန့ၣ် လၢအိၣ်တ့ၢ်ခံဂၤန့ၣ် အက့ၤထီၣ်ပၠးက့ၤဝဲဒၣ်လၢ တၢ်ဖိတၢ်လံၤလၢအဝဲသ့ၣ်ဟဲက့ၤကၠီၤဝဲဒၣ်န့ၣ် ဒီးပှၤဟံးန့ၢ်က့ၤဝဲဒၣ်သုးရ့ၣ် 10 န့ၢ်ဝဲဒၣ်ခဲလၢာ် uniform ဧါ, တၢ်ဖိတၢ်လံၤလၢလဲၤလီၤဟံးန့ၢ်ဝဲဒၣ်သ့ၣ်တဖၣ်န့ၣ်မးနီၤ. အဃိန့ၣ်ဒီး လၢတၢ်ဂ့ၢ်တခါန့ၣ် အဖီခိၣ်ခီဖျိလၢပှၤဖီၣ်န့ၢ်ဝဲဒၣ်အပျဲၢ်ခံဂၤအဃိန့ၣ်နီၤ အဝဲပကတဲလဲၣ် ကရၢခိၣ်တဂၤအိၣ်ဖဲန့ၣ် အဝဲလဲၤထီၣ်တဲဒၣ်သုးခိၣ်တ့တ့လၢကဘၣ်လဲၤအုၣ်ကီၤသးလၢအပျဲၢ်ခံဂၤန့ၣ်အလီၢ်, ဒီးဖဲသုးခိၣ်တ့တ့န့ၣ် ဘၣ်လဲၤအုၣ်ကီၤသးဒီး လဲၤအုၣ်ကီၤယၤနီၤ ပကတဲလဲၣ်နီၤ အဝဲဒၣ် ပယီၤစကားနဲ့ တစ်လုံးနှစ်လုံး အရှက်မရှိတဲ့ တပ်မဟာလေး NCA ဟုတ်တာပေါ့ အရှက်မရှိတဲ့လူတွေနော် အဃိန့ၣ် အဝဲ အဃိန့ၣ်နီၤ လၢပှၤဟဲတဲအီၤလၢနကဘၣ်လဲၤအုၣ်ကီၤသးလၢနပျဲၢ်လၢပှၤဖီၣ်တၢ်ခံဂၤန့ၣ် အဝဲလဲၤလီၤလၢအပျဲၢ်ဒံး အပျဲၢ်န့ၣ် အဝဲလဲၤလီၤပာ်ဝဲဒၣ်လၢအီၤတဂၤလၢအပျဲၢ်သၢဂၤ ပကဲသးဝဲတဲဝဲအပိၢ်စၢ်န့ၣ်မး မ့ၢ်တလီၤတံၢ်ဘၣ်သၢဂၤ မ့ၢ်အလွံၢ်ဂၤမးနီၤ. အလဲၤဒီးန့ၣ်နီၤ အလဲၤလီၤဒီး အဝဲလဲၤကလဲၤအုၣ်ကီၤသးလၢအပျဲၢ်လၢပှၤဖီၣ်တၢ်ခံဂၤန့ၣ်မး အလဲၤန့ၣ်တလဲၤတတုၤဘၣ် ပှၤဝဲတံၢ်အဝဲသ့ၣ်လီၤဒုန့ၣ် ပှၤဖီၣ်န့ၢ်က့ၤဝဲဒၣ်အသုးခိၣ်တ့တ့န့ၣ် ဒီးအပျဲၢ်ခံဂၤ လၢအဝဲခံဂၤစံၣ်ဖျိးန့ၣ်ဒု စံၣ်ဖျိးဒံးလီၤဘၣ်ဒီး အဝဲဒၣ်နီၤ အဃိန့ၣ်ခဲခဲအံၤန့ၣ်နီၤ ပဝဲဒၣ်ပကဲ ပ KTLA န့ၣ်နီၤ အိၣ်လၢဝဲဒၣ်သုးရ့ၣ် 10 အစုပူၤ သၢဂၤ ပတသ့ၣ်ညါဘၣ် အဝဲသ့ၣ်ကဆှၢလၢပယီၤစုပူၤဧါ အဝဲသ့ၣ်ကသမံသမိးတၢ်ဧါ ပှၤပျၢ်ထီၣ်လံဧါဒုန့ၣ် ပတသ့ၣ်ညါဒံးဘၣ်. ခဲခဲအံၤန့ၣ် ပအိၣ်ခိးကွၢ်ဒီးတၢ်ဟု တၢ်ကစီၣ်ဒံးလီၤမး မ့ၢ်လီၤတံၢ်မးပကတဲလိာ်သးနီၤ. အဃိန့ၣ် မၤတသ့ဘၣ် ပဒုၣ်ပဒါဒီး ပှၤတဲပှၤလၢပဘၣ်လဲၤအုၣ်ကီၤသးဒီး ပလဲၤအုၣ်ကီၤသးကဲန့ၣ် မ့ၢ်န့ၢ်ဒီးတၢ်ဒုးကဲထီၣ်လၢပကညီကဒဲကဒဲကသ့ဝဲလဲၣ်. ခီဖျိလၢပအုၣ်ကီၤသးတသ့ဘၣ် ခီဖျိလၢပနာ်တသ့ဘၣ်အဃိန့ၣ် တၢ်သဘံၣ်သဘုၣ်အိၣ်ထီၣ်လၢပှၤကညီကဒဲကဒဲတမ့ၢ်ဧါ. ယဆိကမိၣ်ကဲသိးသုးခိၣ်တ့တ့တၢ်ဂ့ၢ်တခါအံၤဟီဒုန့ၣ် ပှၤကကရၢခိၣ်လၢဟဲတဲအီၤတဂၤန့ၣ် မ့ၢ်ကတဲအီၤလၢဘၣ်နၢ်ကၠိၣ်ကၠိၣ်ဧါ, မ့မ့ၢ်အတၢ်ကတဲအီၤလၢ ပှၤကညီကဒဲကဒဲန့ၣ် တဲလိာ်သးန့ၣ် နၢ်ပၢၢ်လီၤဟီဧါ, ဒီးနာ်ဝဲဒ်န့ၣ်ခီဧါ, ကဲန့ၣ်ဟီဒုန့ၣ် ပတသ့ၣ်ညါဒံးဘၣ်နီၤ. ယဆိကမိၣ်န့ၣ် တသီခံသီဂ့ၤ ပကသ့ၣ်ညါဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤ ဘၣ်ဃးဒီးလၢအဝဲဒၣ် KTLA ဘၣ်တၢ်ဖီၣ်တံၢ်ဃာ်အီၤလၢသုးရ့ၣ် 10 အပှၤဒံးနီၤ. သးတမုာ်ဘၣ်, ဘၣ်ဆၣ်သနာ်က့မၤတဘၣ်ဘၣ်. တမ့ၢ်ဧါ, ပမၤတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီကလူၤပှၤလီၤ ပဘၣ်ပာ်လီၤက့ၤပသးဒ်န့ၣ်တခါလီၤနီၤ. အဃိသတးန့ၣ် ပမ့ၢ်ဘၣ်ကွၢ်တၢ် ပမ့ၢ်ဘၣ်ကွၢ်တၢ်သုးက့လွံၢ်ဟီၣ်ကဝီၤအတၢ်အိၣ်သးလၢမုၢ်မဆါတနံၤညါအံၤန့ၣ် တုၤပှၤကညီဖိကဒဲကဒဲမး ပနာ်အီၤတသ့လၢၤဘၣ်မးနီၤ. အဃိန့ၣ် ကဲသိးဒီးလၢပှၤတဲ play game ကဲသိးဒီးလၢအဝဲသ့ၣ်မၤတၢ် လူၤလ့ၤလူၤညါ တဲတမျိုးမၤတမျိုး ကဲသိးဘိကၠီၤနံၤသ့ၣ်န့ၣ် တဲတမျိုးမၤတမျိုး အဝဲဒၣ် တဲခါလၢစုညါသး အဝဲဒၣ်က့ၤမၤကဒါဒုး မၤလၢစုညါခိၣ်ဒံး အခီပညီန့ၣ် အဝဲလဲၤကဒါသးကဲန့ၣ်မးနီၤ. အဃိန့ၣ် အဲၣ်ဒိးတဲဝဲဒၣ်သု လီၤန့ၣ် တၢ်ဂ့ၢ်လီၤဆီလၢသၢခါတခါန့ၣ်နီၤ အဝဲဘၣ်ဃးဒီးဝဲဒၣ်လၢဖိသၣ်တဂၤလၢမဟါကယတဲလၢ KTLA ဖိတဂၤ ဘၣ်တၢ်ရၤလီၤလၢ social media ပူၤလံ လၢအခီၣ်တိာ်န့ၣ်နီၤ. လၢအဝဲအခီၣ်တိာ်အဘၣ်ဝဲဒၣ်န့ၣ် အဘၣ်ဒၣ်လၢသုးရ့ၣ် 10 အဘိနီၤ, တမ့ၢ်အဘၣ်ကဒါကစၢ်အဘိဘၣ်နီၤ. ယထံၣ်ဘၣ်လၢတၢ်ကစီၣ်တခါဟဲလီၤဝဲဒၣ်လၢ Samsung တၢ်ဒိၣ်နးဒ့တဂၤန့ၣ်, Samsung တၢ်ဒိၣ်နးဒ့တဂၤန့ၣ် အဝဲဒၣ် အပာ်လီၤဝဲဒၣ် နီၢ်ဆၢၣ်တိၢ် အတၢ်ကစီၣ်တခါနီၤ, ကွၢ်လီၤဝဲဒၣ်ဖိသၣ်တဂၤန့ၣ် အခီၣ်တိာ်န့ၣ် စံးဘၣ်ပိာ်ပၠးဝဲ ဒီးအသူၣ်ခုသးခုရၤမး. ယအဲၣ်ဒိးတဲဘၣ်သးနီၢ်ဆၢၣ်တိၢ်ဒ်မးနီၤ, ပသူၣ်မ့ၢ်ဆးသးမ့ၢ်ဆးန့ၣ်မး, ပပှၤကလုာ်ဘၣ်ဒိန့ၣ်မး, KTLA KNLA ပကွၢ်လီၤပသးတမုာ်ဘၣ်, ပအီၣ်မ့ၤအီထံတဝံၣ်ဘၣ်. ခီဖျိလၢ KTLA အဃိန့ၣ် ယတဲတမ့ၢ်ဘၣ်. လၢ KNLA ဖိလၢလဲၤထီၣ်မၤဝဲဒၣ်သုးခိၣ်အဲၣ်ခွံအတၢ်လီၢ်လၢန့ၣ်ဖဲအံၤသၣ်လီၤန့ၣ်, အပှၤသံယဲၢ်ဂၤလၢအဝဲသ့ၣ်ကွံာ်လီၤဝဲဒၣ်လၢတရူးပူၤလၢလၢၢ်ကပၤလ့ကပၤန့ၣ် အဝဲသ့ၣ်တဲဖျါဘၣ်. န့ၣ်လၢပဂီၢ်န့ၣ် ကဲတၢ်သးမုာ်ဖးဒိၣ်ဧါ, တမုာ်ဘၣ်. ဒီးဘၣ်ဒိဝဲဒၣ် 17 ဂၤလၢထီၣ်ဝဲဒၣ်တၢ်ဆါဟံၣ်ခီၣ်တိာ်တနီၤ, ဘၣ်ဒိလၢအဝဲဒၣ်စုတိာ်ဧါ ခီၣ်တိာ်ဧါ လၢက့ၢ်ဂီၤဟးဂီၤန့ၣ် နဆိကမိၣ်ပသးမုာ်ဧါ, ပနံၤဘၣ်ဖးလဲၢ်ဧါ, ပတနံၤဘၣ်ဖးလဲၢ်ဘၣ်. တၢ်န့ၣ်တမ့ၢ်တၢ်သူၣ်မုာ်သးမုာ်လၢပကဘၣ်ပာ်ဖျါထီၣ်ပတၢ်အိၣ်မူပသကဲးပဝးလၢ ပပှၤကလုာ်ဘၣ်ဒိ ပဘၣ်သူၣ်ခုသးခုအလီၢ်တအိၣ်ဘၣ်. အဃိန့ၣ် စးထီၣ်လၢအဝဲဒၣ်ပှၤ KTLA ဒီး KNLA လၢသုးက့လွံၢ်ဟီၣ်ကဝီၤအပူၤ ကဲထီၣ်တၢ်ဒုးကဲထီၣ်တၢ်သဘံၣ်သဘုၣ်ကဲထီၣ်ဝဲန့ၣ်, နသုထံၣ်ဘၣ်လၢ KTLA န့ၣ် ဘၣ်ဒိလၢညါခါတချုးလၢသုးခိၣ်ဖိဆံးသံဒံးဘၣ်န့ၣ် မ့ၢ်ဘၣ်ဒိပာ်လၢ ခွံဂၤဂၤ 10, ဒီးအဝဲဒၣ်သံယဲၢ်ဂၤ, မ့ၢ်လၢအဝဲဒၣ်ဝံၤအလီၢ်ခံန့ၣ်နီၤ အဝဲဒၣ်ဝံၤအလီၢ်ခံန့ၣ် စးထီၣ်လၢနသုဂုာ်ကျဲးစၢးမၤဟးဂီၤဝဲဒၣ် KTLA လၢသုးက့လွံၢ်ဟီၣ်ကဝီၤ, သုပှၤသံညါမးသံ သံညါမးသံ ဖဲလၢသုဟဲထီၣ်ကဒါသုးခိၣ်ကီၤရီရီအတၢ်လီၢ်နာ်က့, သံတီတီသုးခိၣ်ကီၤရီရီအမဲာ် အဝဲဒၣ်အပှၤမဲာ်ညါတၢ်ဟဲထီၣ်တတၢတဂၤန့ၣ် သံဖူလီၤဝဲခးထံၣ်ဃီန့ၣ် တၢ်အိၣ်နီၣ်ဂံၢ်တၢ, ဝံၤန့ၣ်ဘၣ်ဒိသၢဂၤ, ဘၣ်ဒိနးကတၢၢ်လၢအဝဲဒၣ်ခီၣ်တိာ်လၢအသွံၣ်တတၢဘၣ်န့ၣ် သံအအိၣ်ဧါန့ၣ် သုတတဲဖျါဘၣ်. ပဒိၣ်အဲၣ်နၤတတဲဖျါဘၣ်. အဝဲ KIC တတဲဖျါဘၣ်. ပှၤမိၢ်ပှၤပၢ်ပှၤဆွေမျိုးတသ့ၣ်ညါဘၣ် ပှၤဒံၣ်ပှၤဖိသံအိၣ်မူ ဝဲဒၣ် KTLA န့ၣ် ပမ့ၢ်ဘၣ်တဲလၢ KTLA ကပၤန့ၣ် ဘၣ်ဒိဝဲဒၣ်ဖိသၣ်တဂၤန့ၣ် အခီၣ်တိာ်န့ၣ် နမ့ၢ်က့ၤထိၣ်ကဒါဒီး KNLA ဖိသၣ်ဘၣ်ဒိဘၣ်ထံးဝဲဒၣ်လၢ သံညါသံယဲၢ်ဂၤဃုဂၤလံ, ဘၣ်ဒိဘၣ်ထံးလၢအဂၤ 10 20 လံ. အဃိန့ၣ် နီၢ်ဆဲးတိၢ် နက့ၤကွၢ်ကဒါ နက့ၤ compare ကဒါ မတၤတဂၤဘၣ်ဒိအါတကပၤလဲၣ်. လၢသုးရ့ၣ် 10 လၢနဆၢထၢၣ်လၢတၢ်မ့ၢ်တၢ်တီတကပၤန့ၣ်လီၤ ဘၣ်ဒိအါ. ဝံၤန့ၣ်ခံခါတခါ တၢ်လဲၤသုးက့လွံၢ်ဟီၣ်ကဝီၤအပူၤ တၢ်လဲၤသုးခိၣ်ဖိလ့ကၠီပှၤ အဝဲဒၣ် ခိၣ်နၢ်စှၤဂၤလၢတီခိၣ်ရိၣ်မဲာ်လၢသုးက့လွံၢ်ဟီၣ်ကဝီၤအပူၤန့ၣ် အတၢ်သ့ၣ်ညါအတၢ်သးဆးတအိၣ်ဘၣ်. ပမ့ၢ်တဲန့ၣ် ပှၤတဲလၢပတဲတရီတပါတၢ် က့ၤဆိကမိၣ်ကဒါက့ၤမ့ၢ်ထံနီၤ လၢညါခါပှၤထီၣ်တၢ်ဒုးန့ၣ် နပှၤသုးဖိနသမုၣ်သကိးဘၣ်ဒိဘၣ်, နကဘၣ်ဂုာ်န့ၢ်ကဒါအကၠိၣ်တုၤလၢအန့ၣ်, မ့ၢ်တန့ၢ်ဘၣ်လံာ်တက့ၤမး နပာ်တ့ၢ်သ့, ပှၤတဟးစၢးလိာ်သးလၢတရူးပူၤဘၣ်. တၢ်ဒုးဖးဒိၣ်ကျိချံလီၤဖရူဖရူန့ၣ်, နသကိးတဂၤန့ၣ် နသကိးအိၣ်လၢနလီၢ်ခံန့ၣ် ကဘၣ်ခးပိၢ်နနးကျိ, ဒ်သိးဒီးပယီၤသုးသ့ၣ်တဖၣ်ဆိကမိၣ်လၢနခးပိၢ်ဟဲထီၣ်တဖိတၢ်တဘူၣ်ဘၣ်န့ၣ်, ပှၤကညီလၢဂုာ်ကဒါအသကိးကၠိၣ်န့ၣ် လဲၤဂုာ်, လၢခးပိၢ်ကျိလၢလီၢ်ခံန့ၣ်ခးပိၢ်, ပှၤမၤတမီၣ်န့ၣ်ညါ, ပှၤသကိးန့ၣ် ပှၤတပာ်တ့ၢ်လၢတၢ်ဒုးပျီပူၤဘၣ်. ပှၤမၤတန့ၢ်ဘၣ်လံာ်တက့ၤမး ပှၤမ့ၢ်ဘၣ်ပာ်တ့ၢ်န့ၣ် ပှၤပာ်တ့ၢ်ဝဲ, ပှၤတၢ်န့ၣ်သုး, ပှၤကဲသုးလၢညါခါအိၣ်ကဲန့ၣ် နသုသုးခဲခဲသုးမနုၤလီၤ. သကိးသံလဲၤစၢၤလီၤလၢလဲတရူးပူၤ, သကိးသံလဲၤစၢၤလၢလဲကဆိး မတၤဒုကဆိး က့ၤဆိကမိၣ်ကဒါ, သုးက့လွံၢ်ဟီၣ်ကဝီၤ, အတၢ်ပၢတၢ်ပြးအသုး, အဝဲဒၣ်ဟ အသုးသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ, ခိၣ်နၢ် လိၣ်ခိၣ်နၢ်, တၢ်ဝဲလၢပှၤသမုၣ်သကိးသံန့ၣ်မး, ပှၤခူၣ်လီၤဝဲမိၢ်မိၢ်နီၢ်နီၢ်, မ့ၢ်အိၣ်လၢတၢ်ကရၢကရိပူၤ မ့ၢ်အိၣ်လၢသုးကျါန့ၣ်, တၢ်ကဘၣ်နီၤဟးထီၣ်ဝဲ တၢ်ကဘၣ်မၤဝဲဒၣ်မိၢ်မိၢ်နီၢ်နီၢ် တမ့ၢ်လၢသံဒီး ပှၤသံလၢအလုၢ်အပှ့ၤတအိၣ်လၢၤဘၣ် လဲၤတုၤလီၤလၢတရူးပူၤ လၢအဝဲဒၣ်ဟ လ့ကဆိးဝါကဆိး သုနက့ၤဆိကမိၣ်ကဒါ ခဲခဲအံၤ ပှၤကညီဖံးတၢ်မၤတၢ် ပှၤကညီ အဝဲဒၣ်သုးမုၢ်သံၣ်ဘိတၢ်ဖံးတၢ်မၤခဲခဲန့ၣ် စံးဂၤတအိၣ်ဘၣ်, သုးစံးဂၤတအိၣ်ဘၣ်, မ့ၢ်အိၣ်နာ်က့တလူၤပိာ်ထွဲဘၣ်, တလူၤပိာ်ထွဲဘၣ်နာ်က့ခိၣ်နၢ်တခဲဘၣ်. ထဲန့ၣ်ညါ, ထဲန့ၣ်ညါ အလီၤသးဘၣ်ဒိ က့ၤဆိကမိၣ်ကဒါတၢ်လီၤသးဘၣ်ဒိ, နသမုၣ်သကိးဘၣ်ဒိဘၣ်ထံး, နကဘၣ်မၤ, နကဘၣ်ကဟုကယာ်အီၤထဲလဲၣ်, နကဘၣ်မၤစၢၤအီၤထဲလဲၣ်. တကးဒံးဘၣ်န့ၣ် ပှၤတနီၤနီၤန့ၣ် ဆၢထီၣ်န့ၢ်ယၤတၢ်ကစီၣ်တုၤလၢ ပှၤကညီလၢဘၣ်ဒိနးတဒူၣ်န့ၣ်န့ၣ် ပဒိၣ်အဲၣ်နၤမၢဆဲးသံလၢကသံၣ်ဒံး. ဘၣ်ဆၣ်သနာ်က့န့ၣ် ယတနာ်ဘၣ်. ဘၣ်မနုၤလၢယတနာ်ဘၣ်လဲၣ်, ယသဲၣ်သ့းတအိၣ်ဘၣ်. အဃိန့ၣ်ယတတဲဘၣ်. ပှၤမၢယတဲလီၤလၢအပတီၢ်တုၤန့ၣ်ညါ, ပှၤဆှၢန့ၢ်တၢ်ကစီၣ်တုၤလၢအပတီၢ်တုၤန့ၣ်ညါ. ယတတဲပတီၢ်တုၤန့ၣ်ဘၣ်. ဘၣ်မနုၤအဃိသတးလဲၣ်, ယတထံၣ်လၢပဒိၣ်အဲၣ်နၤဟ့ၣ်လီၤတၢ်ကလုၢ်ဒီး ယတဒိးန့ၢ်ဘၣ်အတၢ်ကလုၢ်လၢတဲလီၤဝဲဒၣ်န့ၣ်ဘၣ်. အဃိန့ၣ် ယတတဲဘၣ်. ပှၤဖိသၣ်တဂၤလၢအခီၣ်တိာ်လၢ KTLA န့ၣ်မ့ၢ် နီၢ်ဆဲးတိၢ်, နက့ၤ compare လၢနသုးရ့ၣ် 10 အဘၣ်ဒိန့ၣ်, န compare တသ့ဘၣ်. နသုပှၤန့ၣ်ဘၣ်ဒိအါဒံး, နသုဘၣ်ဆိကမိၣ်လၢစံးဘှါယ့အိၣ်လၢသုးက့လွံၢ်ဟီၣ်ကဝီၤအပူၤဒီး ပှၤကညီန့ၣ် သုကဟးပှ့ၤယဲသိးဒီး သုကဟးပှ့ၤယဲသိးဒီး တၢ်ဖိတၢ်လံၤဘျီ သုကမၢလဲၤခးကဒါတၢ်န့ၣ် တၢ်ဝဲန့ၣ်န့ၣ် တမ့ၢ်ဝဲနမၤပှၤကလုာ်တၢ်မၤဘၣ်. အဃိန့ၣ် တမံၤဂ့ၤတမံၤဂ့ၤ, တဲလၢဘိးကၠၢ်မီၤရၤန့ၣ် ခီၣ်တိာ်မတၤဒုတိာ်, ပှၤဆှၢထီၣ်န့ၢ်ကၠီခရဲစိတၢ်ကစီၣ်ဒ်န့ၣ်ဒီး ပှၤဆှၢထီၣ်န့ၢ်အဝဲဒၣ် သုးခိၣ်သၣ်မံညီၤဖိတၢ်ကစီၣ်ဒ်န့ၣ်ဒီး ယဲစ့ၢ်ကီးပှၤဆှၢန့ၢ်ယၤဒ်န့ၣ်လီၤ. အဃိန့ၣ် ပကတဲလၢယတၢ်ကစီၣ်အံၤလီၤတံၢ်လီၤဆဲးလီၤ, နာ်က့ပှၤတဂၤမးတတဲဘၣ်. မ့ၢ်လီၤတံၢ်မး ပှၤတဲအီၤတၢ်တခါလၢလီၤတံၢ်လီၤဆဲးလီၤ ပှၤတဲဝဲ. နဘိၣ်ကၠါမီၤတဂၤန့ၣ် ယကတဲနၤမးနီၤ, နီၢ်ဆဲးတိၢ်, အသံဂ့ၤ အခီၣ်တိၤဂ့ၤ အမဲာ်ဘျီၣ်ဂ့ၤလၢပဂီၢ်န့ၣ် တမ့ၢ်တၢ်ကီတၢ်ခဲဘၣ်. အတမ့ၢ်စ့ၢ်ကီးပှၤကညီတဂၤလၢ သုးဖျိးစိလၢလၢဟးဒုးပယီၤလၢလၢပှၤခးတနုာ်ဘၣ် ကမၤနၢၤန့ၢ်က့ၤပထံပကီၢ်တမ့ၢ်ဘၣ်. အအိၣ်မူဂ့ၤအီၤဒီးကစၢ်တၢ်အိၣ်မူလီၤ. အခီၣ်တိၤအီၤဒီးကစၢ်တၢ်အိၣ်မူလီၤ. အကဲထီၣ်သုးခိၣ်ဘံဝဲအခီၣ်ထဲးအီၤဒီးကစၢ်တၢ်အိၣ်မူလီၤ. ပတခဲဘၣ်. တလိၣ်ရှဲပၠးတဘၢၣ်ဘၢၣ်န့ၣ်ဘၣ်. ဝံၤဒီးကဲသိး ဘိၣ်ကၠါမီၤတဂၤဝဲန့ၣ် သုကဘၣ်မၤဘၢအမံၤအသၣ်, သုကဘၣ်တဲလၢ မၤလီၤမၢ်အီၤတတးဖိမနုၤ, လၢပဂီၢ်န့ၣ် တၢ်ဆဲးန့ၣ်အဝဲ ပကတဲလဲၣ် ဆီတလဲသးတအိၣ်ဘၣ်. ဝဲဒၣ်ပှၤပကဲပပှၤ KTLA ဖိသ့ၣ်တဖၣ်န့ၣ် ထီဘိန့ၣ်မး ပှၤကညီလၢဘီးကဒါဘီန့ၣ် ကဲပဒုၣ်ဒါလီၤ. မ့ၢ်ဟဲတုၤလၢပစခါခီၣ်ထံးဒီး မ့ၢ်ဟဲတုၤလၢပစခါခီၣ်ထံးဒီး ပကဘၣ်ခးလီၤ. နတဲနစးထီဘိလီၤလၢ KTLA န့ၣ် မၤလီၤဖုးပှဲၤဖျၢၣ်လဲၣ်. ပၠးဆိန့ၢ်အလၢနသဲး နလၤထၣ်လၢအိၣ်ဒီးနၤလၢလၢနတဘၣ်အိၣ်ခိးတုၤလၢ January December အဘၣ်. နမ့မ့ၢ်ပှၤကညီတဂၤလၢတဲတၢ်မ့ၢ်တၢ်တီန့ၣ်မး နတ ဆွ့ၣ်တၢ်ဆၢကတီၢ်ဘၣ်. နတမၤယံာ်ထီၣ်တၢ်ဆၢကတီၢ်ဘၣ်. နဝါ အဃိန့ၣ် ဘိၣ်ကၠါမီၤန့ၣ် အိၣ်မူတအိၣ်မူ ဟီၣ်ခိၣ်ဒီတဘ့ၣ်တခဲအီၤဘၣ်. အအိၣ်မူမ့ၢ်ဂ့ၤအီၤဂ့ၤလၢအဂီၢ်လီၤ. အအိၣ်မူအမ့ၢ်တဘၣ်တတီမံၤအီၤဒီးဂ့ၤလၢအဂီၢ်လီၤ. ပတခဲဘၣ်. ဖဲလီၤ, နဆှၢလီၤန့ၢ်ဘိၣ်ကၠါမီၤ အဝဲဒၣ်ထိးတဒုပှ့ၤဝံၤလံဧါ. ဘိၣ်ကၠါမီၤဟဲက့ၤလၢထံဝၣ်ကးလံဒီး ဒုးအီၣ်ဘၣ်နနဲနလီၤဂာ်ထိးဒီး နကဒုးအီၣ်ဘိၣ်ကၠါမီၤလၢထိးဒီး ဘိၣ်ကၠါမီၤကဲထီၣ်ဒီးထိးဒီး တလိၣ်သးခုဘၣ်. တၢ်လၢပှၤအိၣ်လၢသုးန့ၣ် ပှၤခီၣ်တိၤန့ၣ် ပှၤသ့ၣ်ညါလီၤ. ပှၤခီၣ်တိၤဂ့ၤမတၤဒုးတပှၤသ့ၣ်ညါလံ, ပှၤတၢ်အိၣ်မူခါဆူညါန့ၣ် ပှၤလဲၤလၢသုးကျါန့ၣ် အကကဲထီၣ်သးဒ်လဲၣ်မတၤဒုး ပှၤသ့ၣ်ညါခဲလၢာ်လံ. Who are you? ဘိၣ်ယါမါ, ဘိၣ်ယါမါမး, ဘိၣ်ယါမါဒုး အဝဲတအိၣ်လၢမူဒါပူၤလၢၤဘၣ်မး ခဲခဲအံၤတဲဝဲဒၣ်န့ၣ်, ဘၣ်ဆၣ်သနာ်က့ပတသ့ၣ်ညါဘၣ်. နီၢ်ဆဲးတိၢ်ဃ့ကညးအီၤလၢကဘၣ်က့ၤဖီၣ်ကဒါမူဒါမး ဘၣ်ဆၣ်သနာ်က့က့ၤတက့ၤဒုးပတသ့ၣ်ညါမး, မ့ၢ်အကယွ့နီၢ်ဆဲးတိၢ်ဧါ မ့ၢ်အကယွ့အမါဧါဒုး ပဘၣ်ကွၢ်ဒံးမးနီၤဝဲန့ၣ်. အမ့ၢ်ယွ့အဆွေအမျိုးအမိၢ်အပၢ်လၢအမါဒုးတက့ၤဘၣ်မး, အမ့ၢ်ယွ့လၢနီၢ်ဆဲးတိၢ်ဒုးအဝဲကက့ၤမး. အဃိန့ၣ် ပတဲဒုးသ့ၣ်ညါလိာ်သးကဲကဲန့ၣ်လီၤနီၤ. ဝဲဒၣ်ပကတဲက့ၤအထွဲက့ၤအခံတစဲးဖိလၢ KTLA လၢသုးက့လွံၢ်ဟီၣ်ကဝီၤအပူၤလၢပှၤပာ်လီၤလၢပှၤကမၤပျီမၤရှဲအီၤသ့ၣ်တဖၣ်န့ၣ် ခဲခဲအံၤန့ၣ် ပှၤသ့ၣ်တဖၣ်အံၤန့ၣ်နီၤ ဂုာ်ကျဲးစၢးမၤအါထီၣ်ဝဲဒၣ်အပှၤသုးမုၢ်သံၣ်ဘိ, ဒီးဂုာ်ကျဲးစၢးမၤအါထီၣ်ဝဲဒၣ် ပကတဲယဲလဲၣ်, အပှၤသုးမုၢ်သံၣ်ဘိတကးဒံးဘၣ်န့ၣ် မၤဆူၣ်ထီၣ်ဝဲဒၣ်အကျိချံကျိဝၣ်သ့ၣ်တဖၣ် အါမး. အဃိန့ၣ် တမံၤဂ့ၤတမံၤဂ့ၤ ပကဘၣ်ဃ့ဘါထုကဖၣ်လီၤ. ပမၤတၢ်မ့ၢ်တၢ်တီဒုး ပကဘၣ်နီၤစိးပခံအလီၢ်တအိၣ်ဘၣ်. တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ. ခီဖျိလၢ KTLA တၢ်ဆၢထၢၣ်ဝဲအံၤန့ၣ် ဖီလာ်သံကွၢ်တၢ်အါမး, ဖီလာ်သံကွၢ်တၢ်အါမး, ဖီလာ်မၢသံကွၢ်ယၤအံၤ, အဝဲယဆ့အီၤဝံၤလံ, ယကမၤတုၤလၢလၢဖီလာ်တဲက့ၤတၢ်တကဲလၢၤဘၣ် စုက့ၣ်ခီၣ်က့ၣ်တထံၣ်, ဝဲန့ၣ်န့ၣ် ပိာ်မုၣ်အစွမ်းနီၤ, ဖီလာ်, ပိာ်မုၣ်အစွမ်း ယကမၤနၤတုၤလၢနစုက့ၣ်ခီၣ်က့ၣ်တုၤလၢနတဲက့ၤတၢ်တသ့လၢၤဘၣ်န့ၣ်. ပှၤကညီတဂၤဒီး ပဘၣ်မၤကဲကဲန့ၣ်လီၤ, ပမၤတဘၣ်ဘၣ်. အဃိန့ၣ် ပမ့ၢ်ဘၣ်တဲန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီဒီး ပှၤကညီကထံၣ်တၢ်မ့ၢ်တၢ်တီလီၤ. ပှၤကညီလၢတမၤတၢ်မ့ၢ်တၢ်တီ တထံၣ်တၢ်မ့ၢ်တၢ်တီဘၣ်လီၤ. တမံၤဂ့ၤတမံၤဂ့ၤ ပကဘၣ်မၤ, ပကဘၣ်မၤလၢအဂ့ၤကတၢၢ်. ဒီးယတနံၤညါက့န့ၣ်နီၤ အဝဲဒၣ်ပှၤကညီအါဒံအါဂၤ မိၢ်ပၢ်သရၣ်သမါအါဒံအါဂၤန့ၣ် သူၣ်အိၣ်သးအိၣ်ဝဲဒၣ်ပှၤ KTLA ဖိသ့ၣ်တဖၣ်လၢတၢ်ဆီၣ်ထွဲမၤစၢၤ သူၣ်ဆူၣ်သးဆူၣ်မး. ပမ့ၢ်ဘၣ်ကွၢ်က့ၤလၢလၢထဲထဲန့ၣ်ဟီဒ်န့ၣ် ပမ့ၢ်ဘၣ်ကွၢ်ပှၤအါဒံအါဂၤတဲအၢတဲသီဒၣ် KTLA အတၢ်ဆၢထၢၣ်န့ၣ် တပာ်ဘၣ်ထီဒါကရၢမိၢ်ပှၢ် မ့မ့ၢ်ဒ်န့ၣ်သၢပျၢၤဒီး ဘၣ်မနုၤအဃိသးလၢ KTLA န့ၣ် ဘၣ်ဆၢထၢၣ်လၢကမျၢၢ် တၢ်ဆီၣ်ထွဲမၤစၢၤန့ၣ် ဆၢထၢၣ်ဝဲဂၢၢ်လဲၣ်န့ၣ် တၢ်တခါန့ၣ်ဟီဒ်န့ၣ် ပအဲၣ်ဒိး အဝဲဒၣ်သံကွၢ်က့ၤဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်မ့ၢ်နီၤ. မ့ၢ် သုးခိၣ်ကျၢၢ်နဒါန့ၣ်ဒ်န့ၣ်ဒ်န့ၣ်, သုးခိၣ်အဲၣ်ခွံန့ၣ်ဒ်န့ၣ်ဒ်န့ၣ်, တမံၤဂ့ၤတမံၤဂ့ၤ တၢ်လၢတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ. တၢ်လၢတၢ်တမ့ၢ်တတီဘၣ်န့ၣ် အဝဲလဲၤလၢတၢ်တမ့ၢ်တတီဘၣ်လီၤ. အဃိသတးန့ၣ်ဒီး တနံၤဘၣ်တနံၤန့ၣ် ပကဒိးန့ၢ်ဘၣ်က့ၤတၢ်စံးဆၢ တစဲးဘၣ်တစဲး, တၢ်သံကွၢ်လၢအိၣ်လၢပခိၣ်နူာ်ကိးပူၤသ့ၣ်တဖၣ်န့ၣ်မ့ၢ်နီၤ. တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ်နီၤ, တဟါညါအံၤန့ၣ် တၢ်ကစီၣ်အိၣ်ဒီးနသုပှဲၤအံၤလီၤ. ဒီးတၢ်ဘျုးဖးဒိၣ်လၢသုဆီၣ်ထွဲမၤစၢၤ KTLA လၢသုးက့လွံၢ်ဟီၣ်ကဝီၤအပူၤ ဒီးလၢသုးက့ဃု, တမံၤဂ့ၤတမံၤလၢ KNLA KNDO သ့ၣ်တဖၣ်လၢသုတၢ်ဆီၣ်ထွဲမၤစၢၤလၢသုးက့ယဲၢ်မ့ၢ်ဂ့ၤနီၤ. သုးက့ယဲၢ်သုးက့လွံၢ်န့ၣ် ကဲဒၣ်ပပှၤကလုာ်ခဲလၢာ်လီၤ. တၢ်တုၤလၢနွံနာ်က့ပပှၤကလုာ်ခဲလၢာ်လီၤ. အိၣ်ဒီးတၢ်တမံၤလၢအကဘၣ်မၤဝဲဒၣ်အပှၤကလုာ်တၢ်မၤန့ၣ် အကဘၣ်မၤလၢအပှၤကလုာ်တၢ်မၤလီၤ. တမ့ၢ်လၢအဝဲမၤန့ၢ်ဒုၣ်ဒါတၢ်မၤဘၣ်န့ၣ် ပတူၢ်လိာ်တသ့ဘၣ်နီၤ. ပှၤကညီလၢမၤန့ၢ်ပပှၤကလုာ်တၢ်မၤန့ၣ် ကဲပပှၤကလုာ်ခဲလၢာ်လီၤ. အဝဲပကတဲလဲၣ်, ပတခွဲးဆါဘၣ်, ပခွဲးဆါနာ်က့လၢပဂီၢ်န့ၣ် တၢ်ဘျုးတၢ်ဖှိၣ်တအိၣ်ဘၣ်. ခဲခဲလၢလီၢ်စဲးန့ၣ် ပလိၣ်ဘၣ်တၢ်ဃူတၢ်ဖိး, ပဘၣ်အဲၣ်ကွံလိာ်သးဘၣ်ဃူဘၣ်ဖိး, ဘဲဒစ့အရ့တဒိၣ်ဘၣ်. ဘဲဒစ့အရ့တဒိၣ်, လၢယဂီၢ်န့ၣ် တၢ်လၢဘဲဒစ့အရ့တဒိၣ်ဘၣ်. အရ့ဒိၣ်ဝဲဒၣ်ပှၤကညီတၢ်ပာ်သူၣ်ပာ်သး, အရ့ဒိၣ်ဝဲဒၣ်ခိၣ်နၢ်အတၢ်လဲၤကျဲ, တီတီလိၤလိၤန့ၣ်ဝံၤလီၤ. အဃိန့ၣ် စကဲမူတၢ်ဘျုးဖးဒိၣ်ကံ, ယွၤဆိၣ်ဂ့ၤသုကိးဂၤဒဲး လၢတနၤညါအံၤဒီးတဟါညါအံၤဒီးခါဆူညါ တစိၤလၢသး, ပကမၤသကိး, ပကမၤသကိးလဲၤသကိးနီၤ, တၢ်ဃူတၢ်ဖိးန့ၣ် မ့ၢ်တၢ်အရ့ဒိၣ်ကတၢၢ်လၢပပှၤကညီပပှၤကလုာ်အကျါလီၤ. တၢ်ဘျုး ယွၤဆိၣ်ဂ့ၤ.